ဂီၤနံၤဟါနၤလၢအဂ့ၤ, ဒီပုၢ်ဒီဝဲၢ် ဖိဒိၣ်စၢ်လံၤ, ပှၤကနၣ်တၢ်ဖိကိးဂၤဒဲး, တဟါညါဒုး ဟဲတဲလီၤဒီး တၢ်တဲဖိတဖျၢၣ်ဒီး တၢ်တဲဖိတဖျၢၣ်ဒုး ပှၤတနီၤဒုးတဲဝဲ, နာ်က့ပှၤတဲဝဲ တၢ်လီၢ်တပူၤတပူၤဒီး တဒ်သိးဘၣ်, တဲအါဂၤဒီးအါမံၤဒီးအါမံၤလီၤ. ဒီး ဒီပုၢ်ဒီဝဲၢ် ဖိဒိၣ်စၢ်လံၤသ့ၣ်ကနၣ်ကွၢ်လၢ ယကတဲလီၤ. အဃိဒီး တၢ်တဲတဖျၢၣ်ဒုး ခိၣ်တီန့ၣ် တဲဝဲဒၣ် ပှၤဒီပုၢ်ဝဲၢ်အိၣ်ဝဲခံဂၤ, ဒီပုၢ်ဝဲၢ်အိၣ်ခံဂၤန့ၣ် ကိးဝဲအမံၤလၢ မောင်ကြီး တဂၤ မောင်ငယ် တဂၤ, အဝဲ ဒီပုၢ်ဒီဝဲၢ်ခံဂၤန့ၣ် အမိၢ်ပၢ်တအိၣ်ဘၣ်, အိၣ်ဝဲဒၣ်လၢ သဝီတဖျၢၣ်န့ၣ်အပူၤန့ၣ်, ဒီး ဘၣ်ဒီးမုၢ်ဂၤဖါတံၢ်သ့ၣ် တအိၣ်စ့ၢ်ကီးဘၣ်, ဒီးဟးအိၣ်ဝဲဒီး တၢ်နီၢ်ဆံးလီၤဒုး မၤတသ့ မၤတဘၣ်ယံၤဘၣ်. အခါဖဲန့ၣ်န့ၣ် မ့ၢ်ထံၣ်ပှၤတၢ်အီၣ်တၢ်အီဘၣ်ဘျီဟးဟံးအီၣ်ဝဲ, ဒီး ပှၤကစၢ်မ့ၢ်ဒိၣ်န့ၣ် ဟးဟံးအီၣ်ပှၤတၢ်, ဟံးထီၣ်ထီၣ် ပှၤသဝီဖိတၢၢ်ဝဲဒၣ်သဝီသးပှၢ်ဘျီဒုး သဝီသးပှၢ် နၢ်ဟူဘျီဒုး မ့ၢ်ကန့ၣ် ဖိသၣ်ခံဂၤဒုး ဘၣ်မၤလၢအလီၢ်ဘၣ်တလိၣ်ဧါ, တၢ်မိၢ်ပၢ်ဒီးတအိၣ် မုၢ်ဂၤဖါတံၢ်ဒီးတအိၣ်, ဘၣ်လဲၤပာ်လၢ သီခါဖၠါဧါ, ဘျီဒုး တချုးလဲၤပာ်ဒုး ဘၣ်လဲၤဆူလၢသီခါအိၣ်, အဝဲလဲၤလၢသီခါအိၣ်လီၤ လဲၤကးဝဲသီခါပှၢ်, တဲဒၣ် နဲ ဟဲကးနတၢ်တမံၤ ဒီး ပသဝီဖိသၣ်အိၣ်ခံဂၤဒီး မိၢ်ပၢ်တအိၣ်က့ၤဘၣ်ဒီး မုၢ်ဂၤဖါတံၢ်ဒီးတအိၣ်ဖဲက့ၤဘၣ်, ဒီး မၤတသ့အီၣ်တဘၣ်ဒီး မ့ၢ်ထံၣ်ပှၤတၢ်အီၣ်တၢ်အီဒီး ဟးအီၣ်ဝဲန့ၣ် တၢ် ဖံးအီၣ်မၤအီၣ်တသ့မနီၣ်ဒီး တၢ် ဘျီဒီး တၢ်ဆိကမိၣ်ကဟဲပာ်ဝဲလၢ နအိၣ်လၢဖၠါဖဲဒီး နသူအီၣ်မ့ၢ်သ့ဒီး ကကဲဘျုးကဲဖှိၣ် လၢနစုထံးခီၣ်ထံး, ဒ်သိး မ့ၢ်ချုးဒီးနမၤလိမၤ မၤလိအီၤလၢလံာ်လဲၢ်သ့ၣ်တဖၣ် ဒ်သိး ပှၤဟဲအိၣ်လၢကၠီလၢဖၠါန့ၣ်ဒီး ကကဲဘျုးဝဲအဂီၢ်မး လၢအဝဲသ့ၣ်ခါဆူညါအထီၣ်မူ ဘျီဒီးသီခါဒုး သီခါဖးဒိၣ်န့ၣ် ဆိကမိၣ်ဆိကမိၣ် မ့ၢ်ဟဲအိၣ်သ့မုၢ်ဒီး ဘျီဒီး စးထီၣ်ဖဲန့ၣ် သဝီသးပှၢ် လဲၤကိးဝဲဒၣ် မောင်ကြီး မောင်ငယ် ဒၣ် မောင်ကြီး မောင်ငယ် သုဟးအိၣ်ကဲပ့ၢ်ဘၣ်တဲဒၣ် လဲၤအိၣ်လၢဖၠါန့ၣ် သုကသ့ထီၣ်ဘၣ်ထီၣ်ဒီး တၢ်ဖံးတၢ်မၤ တၢ်ကူၣ်ဘၣ်ကူၣ်သ့ဒီး သုအိၣ်ကဲဒုး ခါဆူညါဒီး သုကဘၣ်ဒိၣ်ထီၣ်ယလီၤ. အဃိဒီး သုဟးအိၣ်ကဲတသ့ဘၣ်အဃိန့ၣ် လဲၤအိၣ်ဒီး သီခါဖးဒိၣ်န့ၣ် တၢ်လဲၤတဲကျၢၤန့ၣ် နဝံၤလံ ဖိဒိၣ် ဖိဒိၣ် မောင်ကြီး မောင်ငယ် လီၤဒီး တဲဝဲဒၣ် မ့ၢ်အီၤတံၢ် မ့ၢ်တံၢ် လဲၤတဲကျၢၤနဝံၤလံ ကဲ ပိာ်ထီၣ်တံၢ်ခံ ပိာ်ထီၣ်ဝဲဒၣ်တံၢ်ခံဘျီဒုး တံၢ်လဲၤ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 တုၤဝဲလၢ ဖၠါန့ၣ် တုၤလၢဖၠါလီၤဒုး တဲဒၣ် နဲဟဲကိးနၤ တပှဲၤဖိခံဂၤလံ တဲဒၣ် ဒီး ပာ်က့ၤလၢနအိၣ် နကဲက့ၤကၠီသးမ့ၢ် အိၣ်လၢနအိၣ်ဒီးကွၢ်လၢ အိၣ်လၢနစုဒီးကွၢ်လၢ နရဲၣ်နကျဲၤလီၤ. ဟဲဟဲအါလၢနစုလံ တဲဒၣ် လိၣ်ဝဲလိၣ်ဝဲ တဲဒၣ် မ့ၢ်ဟဲမ့ၢ်တုၤန့ၣ် ဘၣ်နီတမံၤဘၣ် ဟဲဒၣ်ဝဲ ဒီး ပကမၤလၢအဘၣ်တကၠိယါ တဲဒၣ် မ့ၢ်ဘၣ်ဒၢးထံယၤ စုတၢ်မၢထီၣ်မၢလီၤကဒံကဒါဒီး ကကဲဘျုးကဲဖှိၣ်ဝဲယါ, တမ့ၢ်ဆၣ်ဖိကီၢ်ဖိဒီးပှၤကညီဒီး ကကဲဘျုးဝဲတခါခါယါ, အၢယါ, ဒီးသဝီသးပှၢ်တဲဒီး မ့ၢ်ဝဲ, ဘျီဒီး သဝီသးပှၢ်ဟဲအါဒီး သီခါဖးဒိၣ်ဘျီဒီး သဝီသးပှၢ်က့ၤ ဘျီန့ၣ် ဖိသၣ်ခံဂၤဒီး မီၤကံမီၤဂဲၤန့ၣ် အိၣ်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  တနံၤဘၣ်တနံၤ ယံာ်ထီၣ်ယံာ်ထီၣ်ဒီး အဝဲဒိၣ်ထီၣ် ကဲကဲဒီး ဒိၣ်ထီၣ်ဒိၣ်ထီၣ် အဒိၣ်ထီၣ်လံ ပတဲလၢချ့ဒုးဒၣ် အိၣ်လိၣ်ဘိထီၣ်လံဒီး ဖဲန့ၣ်အခါန့ၣ် သီခါဖးဒိၣ်တဂၤန့ၣ် လဲၤမၤဝဲဒၣ်လၢ စီၤကံတဒုဒီး စီၤကံန့ၣ် တဲဒၣ် မ့ၢ်ဒၣ်တၢ်သူတၢ်ပိၤ ကသံၣ်တခါလီၤ. ကသံၣ်နာ်က့အိၣ်ဒီးအသးသမူ သီခါဖးဒိၣ်တဂၤန့ၣ် လဲၤမၤန့ၢ်ဝဲသ့သ့ဘၣ်ဘၣ်ယၤန့ၣ် လဲၤမၤန့ၢ်ဝဲဖဲလဲၣ်ဖဲလဲၣ်ဒံးဘၣ်ဒီး အဘူၣ်ကၢ်လီၤဘၣ်, တဲဒၣ်အဘူၣ်ကၢ်မ့ၢ်တလီၤဘၣ်န့ၣ် တၢ်လၢစီၤကံန့ၣ် နထံၣ်တညီယဘၣ်, နမၤန့ၢ်တသ့ယဘၣ်. ပှၤခီဖျိအဘူၣ်ကၢ်အိၣ်ဒီး လဲၤမၤန့ၢ်ဝဲဒီး ဖီထီၣ်ဝဲ, ခါန့ၣ်မၤန့ၢ်ဝဲဖီထီၣ်ဝဲဘျီဒီး ဖဲန့ၣ်ဆၢကတီၢ်န့ၣ် ဘၣ်လၢ ပှၤဖိသၣ်ဟဲထီၣ်တဂၤန့ၣ် ဟဲကိးထီၣ်ဝဲ သီခါဖးဒိၣ်, ဝဲသီခါဖးဒိၣ်, ပှၤယမိၢ် မၢနလဲၤဘါန့ၢ်ဒၣ် တဲဒၣ်, တဂီၤညါအံၤ မိၢ်မၤဘူၣ်တကဲး တဲဒၣ်, မ့ၢ်အီၤ, မ့ၢ်ဝဲမၢယဟဲကိးနၤမး သီခါ, မ့ၢ်မ့ၢ်မ့ၢ် သီခါဖးဒိၣ်တဲ, အိၣ်ခိးအိၣ်ခိး, ဘျီဒီးအမၢလီၤဝဲဒၣ် မိၢ်ကၠံမိၢ်ငဲၤန့ၣ် တဲဒၣ် အဝဲ မိၢ်ကၠံမိၢ်ငဲၤဧၢ, သုအိၣ်လၢဖၠါခံဂၤန့ၣ် ကွၢ်န့ၢ်ယကသူဖျၢၣ်ယဲအီၤ, မၤကဲၤန့ၢ်ယၤခံယဲအီၤ, ခုကွၢ်ထီၣ်ဒီးတဘျီတဘျီယဲအီၤ, ဘၣ်မၤစိာ်မၤစဲးနီတမံၤဘၣ်. ဒုးလီၤဝဲသီခါဒီး မ့ၢ်မ့ၢ်မ့ၢ် ဒီး သီခါဖးဒိၣ်လဲၤ လဲၤဘျီဒီးလဲၤလၢပှၤဟံၣ်ဒီး လဲၤဟီဒီးတယါ သိၣ်လီၤသီလီၤတၢ်ဒီးလဲၤဘါထုကဖၣ်န့ၣ် ဟံၣ်ဖိဃီဖိ လၢအတၢ်လိၣ်ဘၣ်အပူၤဒီး မၤဝဲလၢအမူဒါလၢလၢပှဲၤပှဲၤန့ၣ် လၢခံအီၤဒုးဒၣ် မိၢ်ကၠံမိၢ်ငဲၤဒၣ် လိာ်ကွဲလိာ်ကွဲ က့ၤဆွံထီၣ်ကသူခံဒီး ပှၤအတၢ်နၢမူဘၣ်အီၤနၤဧၢ, အတၢ်နၢမူဘၣ်အီၤဘျီဒီး ပှၤ ဖု နဲဖးဒိၣ်ဧါဒီး မၤတၢ်ခါနၢမူယၤ ယတူၢ်ဘၣ်န့ၣ်လဲၣ် မိၣ်သးအီၣ်ညီလဲၣ်, ဆိကမိၣ်လၢသးဝံၤလီၤ, ဒီးလဲၤလိာ်ကွဲဒီး လိာ်ကွဲလိာ်ကွဲ က့ၤခုခွါထီၣ်တဘျီ က့ၤစုထီၣ်ဒီးသ့ၣ်မုၣ်ခံစဲး ကွဲလိာ်ကွဲ က့ၤကွၢ်စုဝဲတဘျီဒီး က့ၤစုထီၣ်ဒီးအမ့ၢ်ခံဒီး ခုခွါထီၣ်ဝဲတဘျီဒီး ဝ့ၢ်ခုခွါထီၣ်တၢ်နၢမူတူၢ်ဝဲတန့ၢ်ဒီး တူၢ်ဝဲတန့ၢ်ဘျီဒီး ပှၤ သီခါဖးဒိၣ်တဲ မၤစိာ်တဂ့ၤဒီးတၢ်အံၤ ပှၤဘၣ်မၤတစဲး ဘျီဒီးအီၣ်ပၠးဝဲတစဲးဒီး အီၣ်ပၠးဝဲတစဲးဒီး ပှၤလဲၤလိာ်ကွဲဒီး ဖူထီၣ်လၢကျိၤလိၤသ့ၣ် ဖူထီၣ်ဝဲပၢ်ဒီး ပှၤသီခါဖးဒိၣ်တၢ်ခါဒုး ဘၣ်ဒီးပၢ်ဒီးကသံၣ်ဧါသ့ၣ်ညါဘၣ်, ပသ့ၣ်အီၣ်နာ်က့တကျၢၤ တကျၢၤလၢအခံဖှံထီၣ်ဒီး မ့ၢ်လၢ အပုၢ်မိၢ်ငဲၤန့ၣ် ပှၤတဲကၠီအပှၤ သးက့ၤအီၣ်စၢ်ကွၢ်မုၢ်ကီး သီခါဖးဒိၣ်အကသူဖျၢၣ်တစဲး ပှၤတၢ်ဖူသးခံဖှံဂ့ၤလဲၣ် တဲမ့ၢ်အီၤ ပှၤမ့ၢ်က သးက့ၤစၢ်ပၠးတစဲးဖိယဲၢ်ပူၤဒ့ က့ၤစၢ်ပၠးမး က့ၤစၢ်ပၠးထံ ပှၤ အကၠီဂၤသ့ၣ်ဖူထီၣ်ဘျီညါဖုကၠီလီယဲၢ် ဖူထီၣ်လၢကျိၤလိၤန့ၣ် ဘျံးကၠိ ဘျံးခိၣ်ဘျံးခံချ့တံၢ်ဒီး ပှၤ ယအီၣ်တကဲဒီးဂ့ၤတမီၢ်ဒီး ပှၤ ခံဂၤန့ၣ် တဲလိာ်သးဘၣ်တၢ်မနုၤ ကၠီ ပအီၣ်ဒီးဟီယဲၢ် တဲလိာ်သးဘၣ်နၤဘျီဒီး အီၣ်ဝဲဒၣ်သီခါဖးဒိၣ်တၢ်န့ၣ် အီၣ်ဝဲဒၣ်သီခါဖးဒိၣ် အကသူ စီၤကံ ညၣ်တခါဒီးလဲၤကၠီ လဲၤကၠီဘျီမၤဘၣ်ဒ်အံၤဒုး ဘူးထီၣ်လၢသီခါဖးဒိၣ်ကဟးက့ၤဒုး အဝဲသ့ၣ် ဒီပုၢ်ဝဲၢ်ခံဂၤဒုး သီခါမ့ၢ်ဟးက့ၤဒုး ကမၤဒၢၣ်ပှၤလီၤ ဒ်အံၤ ကဃါပှၤလီၤ. ဘျီဒီးထီၣ်ဝဲလၢဖၠါခိၣ်န့ၣ် ဘျီဒီးသီခါဒီးဟးက့ၤဘျီဒီး ကိးဝဲမိၢ်ကၠံမိၢ်ငဲၤ တၢ်ပျံၤတၢ်တၢ်တကိးဆဲး မိၢ်ကၠံမိၢ်ငဲၤ သုလဲၤအိၣ်ဖဲလဲၣ်. ဘျီဒီးတၢ်တကိးဆဲးဘၣ်, ကိးဆဲးဘၣ်ဘျီဒီး သီခါဒီးတၢ် အိၣ်ဒီးတၢ်ကူၣ်ဘၣ်ကူၣ်သ့ သ့ၣ်ညါဝဲယဲၢ်, အိၣ်လၢဖၠၣ်ဖီခိၣ်န့ၣ် သ့ၣ်ညါဝဲယဲ ဘျီဒီး သုအိၣ်ခိးသုအလၢဖီခိၣ် သုဆိကမိၣ်ယတသ့ၣ်ညါဘၣ်န့ၣ် ဘျီဒီး သီခါန့ၣ် ကိးဝဲ ပှၤဒူဖိသဝီဖိ တဲ ဟဲကဝီၤဂၤဖၠါဖျၢၣ်ဒံး, ကဝီၤဂၤဝဲဖၠါဖျၢၣ် ဝဲဟဲ ကၠီဒီးနီၣ်လဲၢ်ဒီးနီၣ်တီၢ်ဒီးချံကွၢ် သ့ၣ်ညါဘၣ်, တဲခီဖီၣ်သးဖိသၣ်ခံဂၤဒံး, တဲလဲၤထီၣ်လဲၤထီၣ်, လဲၤထီၣ် မ့ၢ်ဖူလီၤန့ၣ် အိၣ်လၢဖီလာ်ကျါန့ၣ် ဖီၣ်ဖီၣ်မ့ၢ်တချုးတီဝံၤလီၤတဲဒၣ်, ဟ့ၣ်လီၤတၢ်ကလုၢ်ကဲဘျီဒီး ပှၤလၢထီၣ်တၢ်ပာ်ဒီး ထီၣ်လီၤလၢဖၠါခိၣ် ထီၣ်ဖၠါခိၣ်လီၤ, ဒီပုၢ်ဝဲၢ်ခံဂၤန့ၣ် မၤတဘၣ်ဒီး အဝဲဖိ တလီၤဒီး ဖိထံထီၣ်လၢတၢ်ဖးဖီခံဂၤလဲၣ်န့ၣ် ထီၣ်ဝဲဘျီဒီး လဲၤလၢတၢ်ဖးဖီ လဲၤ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  ဒ်လၢတၢ်ကျါထံလီၤမၢ်ခံဂၤလဲၣ် ပှၤလုၢ်တဘၣ် ပှၤမၤတန့ၢ်ဒီး ပှၤမၤတန့ၢ်အီၤဘျီဒီး အဝဲသ့ၣ်ခံဂၤန့ၣ် လဲၤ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  လၢတၢ်လီၢ်တခါန့ၣ် လဲၤအိၣ်ဝဲဖဲန့ၣ် တ့ထီၣ်ဝဲဒီးဒဲတဖျၢၣ် အိၣ်ဝဲခံဂၤန့ၣ် ဟးဖၠးမၤအီၣ်အီၣ်မတၤဒုမတၤဒုဒီး ပှၤတတဲပၠးဘၣ် အိၣ်ဝဲ ဖဲန့ၣ်ဒီး အိၣ်အိၣ်အိၣ်လၢအပုၢ်မီၤငဲၤန့ၣ် ပှၤတဲကၠီဘၣ်လဲၤဟးကၠိဝဲ, အိၣ်တၢ်လီၢ်န့ၣ် အဘူးဒီးကစီၤပၤဝ့ၢ်တဝ့ၢ်ယဲ, ဘူးဒီးကစီၤပၤဝ့ၢ်ဘျီဒီး လဲၤအိၣ်ဝဲ လၢမီၤငဲၤန့ၣ် လဲၤဝဲလၢကစီၤပၤဝ့ၢ်, လဲၤဝဲလၢ ဒ်သိး ဟးသးကွၢ်န့ၣ် တၢ်ဝဲသ့ၣ်ဟးလၢတၢ်ဖးဖီသ့ၣ်သ့ၣ်ဒီး န့ၢ်ဘၣ် အီၣ်ဘၣ်ကသံၣ်ဒီး ကွၢ်လၢကစီၤပၤနီၢ်ဖီခိၣ်န့ၣ် ပှၢ်ကစီၤပၤဖိမုၣ်အိၣ်တဂၤ ပာ်ကဒါလၢတၢ်ဖီခိၣ်လၢနီၢ်ပူၤန့ၣ် အပှၤမုၣ်ဖိန့ၣ် အိၣ်တၢ်လီၢ်ဃံးမး လၢတၢ်ချၢသ့ၣ် ကစီၤပၤအပျဲၢ်အိၣ်ခိးတၢ်ယဲ လၢကလဲၤထီၣ်ဃီ တပတီၢ်တပတီၢ်န့ၣ် အပျဲၢ်အိၣ်ခိးတၢ်သၢပတီၢ် နလဲၤလၢနီၢ်ပူၤဒုး နလဲၤတညီဘၣ် နလဲၤတဘၢဘၣ်. န့ၣ် မ့ၢ်လၢ မီၤငဲၤအီၤဒီး လဲၤလၢမနၤခီန့ၣ် လဲၤယူၤယူၤ ထိၣ်လီၤဆံးထီၣ်သးလၢဝၣ်ဝဲတၢ်ဖိတၢ်ဒုးလဲၤဝဲလၢ ကစီၤပၤမုၣ်အိၣ်န့ၣ် ပှၤမုၣ်ဖိအိၣ်န့ၣ် လဲၤလီၤတဲဝဲဒၣ် အါ တဲဒၣ် ပှၤခွါမုၣ်ဧၢ တဲဒၣ် နဒိၣ်တၢ်ဂ့ၤဒီးလဲၣ် တဲဒၣ် ပှၤဒိၣ်တၢ်ဂ့ၤဒီးသးနၤထံၣ်ဘၣ်နီတဘျီဘၣ်. ကစီၤပၤဖိမုၣ်အီၤဒုးသ့ၣ်ညါ ပှၤတဂၤဒုး ပှၤအိၣ်ပျဲၢ်ဖိအိၣ်ခိးလၢဖီလာ်သၢကထၢ ဟဲဒီးဝဲ ပျဲၢ်ဖိတသ့ၣ်ညါပှၤတဂၤဒုး ပှၤအိၣ်ဒီးတၢ်ဂ့ၤတၢ်ဝါလီၤ. ကစီၤပၤဖိမုၣ်အီၤဒုးတဲဒၣ် ဒီး ခွါဒီးနဲ နအိၣ်တၢ်လီၢ်တၢ်ကျဲဘျီ သးတၢ်သးအိၣ်တၢ်လီၢ်တၢ်ကျဲဒုး သးတဲလီၤတံၢ်နၤတသ့ဘၣ်. သးအိၣ် သးဟးယဲလီၤ လၢအခါမ့ၢ်ဘၣ်မး သးကတဲပၠးနၤ. မီၤငဲၤန့ၣ် တဲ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 ဒၣ်ဒီး ကစီၤပၤဖိမုၣ်န့ၣ် ပှၤ ကစီၤပၤဖိမုၣ်ဒီး တၢ်အိၣ်တထံၣ်ဘၣ်ပှၤပိာ်ခွါနီတဘျီဒီး ဝံၤထီၣ်ဝံၤထီၣ် အဝဲ အသးအိၣ်ဝဲမီၤငဲၤယဲၢ်ဘၣ်ဒီး နာ်က့ဒုး အတဲပၠးအပၢ်တဘူၣ်ဘၣ်တဲဒၣ် မီၤငဲၤဒုး လဲၤကအဲၣ်ဝဲကစီၤပၤဖိ ကစီၤပၤဖိမုၣ်တဲဒၣ် သးအဲၣ်ဘၣ်နၤဒုး သးအဲၣ်ဘၣ် နာ်က့ဒုး သးတဲဘၣ်သးပၢ်တဘူၣ်ဘၣ် သးတဲဘၣ်ဒုး သးပၢ် ကတဲမတၤဒုကဒါဒုး ကမၤအၢမၤသီတၢ်တခါခါ သးတသ့ၣ်ညါဘၣ်တဲဒၣ် သးပၢ်န့ၣ် အသးချ့ယဲၢ် အသးအၢယဲၢ်တဲဒၣ် လီၤတဲတဲဒၣ်မုၢ်ကဘိးဝါဘျီဒုးဝဲ ထီၣ်လၢဖီခိၣ်ထိၣ်လီၤဆံးသးဝါထီၣ်တၢ်ပူၤဖိဘျီဒီး က့ၤလၢကၠီန့ၣ် က့ၤလၢကၠီ အကၠီတဲအပုၢ်ဒ့ဧၢ နဟးဒီနၤနက့ၤဟးအါတဂ့ၤ တဲနၤ ဘၣ်မတၤလဲၣ် သီခါဖးဒိၣ်ကွဲၤလံာ်ကွဲၤလဲၢ်လၢသဝီတဖျၢၣ်တဖျၢၣ်တဖျၢၣ်န့ၣ် မ့ၢ်ထံၣ်ပှၤဒီပုၢ်ဝဲၢ်ခံဂၤန့ၣ် တဲဒၣ်ကဘၣ်ဖီၣ် ဖီၣ်မ့ၢ်တန့ၢ် မၤသံမ့ၢ်န့ၢ်န့ၣ် မၤသံအဃိန့ၣ် ယတဲနၤဟးနၢ်စိၤတဂ့ၤန့ၣ်နဟး အါ မီၤငဲၤအီၤန့ၣ် တဲတလိၣ်ဘၣ်ကၠီ သးဟးမးသးက့ၤမၤဂ့ၤဂ့ၤလီၤမုၢ် ပှၢ်နၤတဂၤ ယမ့ၢ်တဲဒၣ်နတကနၣ်တၢ်ဘၣ်တဲဒၣ် ဘျီဒီး မၤဒီးသီတဟါလဲၤဒီး လဲၤဒီးဘျီဒုး ဒ်သိး လၢမုၢ်နၤခီ မုၢ်စူၤကွၢ်ဘျီ ဝဲလဲၤလၢ နီၢ်ဘၣ်မုၣ်ဖိဒီးလံ လဲၤအိၣ်သကိးဒီး တဲဝဲဒၣ်န့ၣ် တဲတၢ်နံၤနူၤနံၤနူၤနံၤနူၤ တဲ တဲတၢ်ကွံဂ့ၤန့ၣ် တဲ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 တၢ်ဘျီဒီး ယံာ်ထီၣ်ယံာ်ထီၣ်ဘျီ ကစီၤပၤပျဲအိၣ်ခိးတၢ် လိၣ်တၢ်ဖီလာ်လီၤန့ၣ် နၢ်ဟူဝဲနၤဧၢ နၢ်ဟူနာ်က့ အလဲၤထီၣ်တဘူၣ်ဘၣ်တၢ်ကစီၤပၤ နီၢ်ဘၣ်မုၣ်ဖိအိၣ်ဒၣ်လီၤန့ၣ် အိၣ်ဒီးကြဲးတကထၢ လဲၤထီၣ်တသ့ လဲၤထီၣ်တဘူၣ် မ့ၢ်လဲၤထီၣ် နီၢ်ဘၣ်မုၣ်ဖိကဒူဒီး နၢ်ဟူဝဲတဟါတနၤခံနၤလံ တၢ်လီၤဆီဒီး လီၤ တဲပျးဝဲကစီၤပၤန့ၣ် တဲပျးဝဲဒၣ်ကစီၤပၤလီၤဒုး ကစီၤပၤဒုး လၢမုၢ်ဝါထီၣ်လဲၤစးဝဲဖိမုၣ်န့ၣ် တဲဖိမုၣ် မုၢ်နၤကီး ပှၤပိာ်ခွါဟဲလၢနအိၣ်တဂၤ ဖိမုၣ်တဲပှၤဟဲဘၣ် ပှၤမ့ၢ်ဟဲဒီး နပျဲနဘီၣ် တၢ်ပျဲသးဘီၣ်အိၣ်ခိးဒၣ်ခံကထၢသၢကထၢညါဒီးကထံၣ်ဝဲယၤ န့ၣ် မ့ၢ်လၢအပၢ်ကစီၤပၤဒုးဒိးဝဲဘၣ်လံ ပှၤဟဲလၢယဖိမုၣ်မ့ၢ်အိၣ်န့ၣ် ပှၤတဂၤဟဲမ့ၢ်သ့န့ၣ် ပှၤတဂၤဒုး ကဘၣ်မ့ၢ်ဝဲဒၣ် ပှၤအိၣ်ဒီးတၢ်ဂ့ၤတၢ်ဝါအိၣ်ဒီးကသံၣ်ကပၤလီၤ. မ့ၢ်တအိၣ်ဒီးတၢ်ဂ့ၤတၢ်ဝါကသံၣ်ကပၤဘၣ်ဒုး ဟဲဝဲလီၤဝဲတသ့ဘၣ်. ဟဲဝဲသ့ဒုး အဃိန့ၣ် ကစီၤပၤန့ၣ် ဒွးဝဲဒၣ်လၢတၢ် ဟဲခံဟါလံဒုး ဘၣ်ဒီးကဟဲဒံး ကစီၤပၤကွၢ်ဒၣ်လၢ ဝ့ၢ်ပူၤပှၤအိၣ်ဖိဆံးတဂၤန့ၣ် မၤန့ၢ်ဝဲဒၣ်အနံၣ် အထံဘျီန့ၣ် မၤန့ၢ်ဝဲဒၣ်တခွး ဘျီန့ၣ် မၤလၢအဖိမုၣ်တသ့ၣ်ညါလဲၤလူလီၤဝဲလၢ နီၢ်ပၤမုၣ်ဖိ ထံအီဒဲးနုာ် လူလီၤဝဲဘျီဒီး ကးဘၢဝဲခိၣ်မၤသးအီထံဘျီဟဲက့ၤ တတဲဘၣ်ဖိမုၣ်ဘၣ်. ဖိမုၣ်တပာ်သူၣ်ပာ်သးအံၤဘၣ်. ဘျီဒီး ဒီးတနၤဒီးလၢမုၢ်စူၤကွၢ်န့ၣ် ပှၤမီၢ်ငဲၤန့ၣ် ဟဲယူၤဒီးလံ. ဟဲထိၣ်ဆံးလီၤသး ဟဲဝဲလၢ နီၢ်ပၤမုၣ်ဖိအခါဘျီဒီး ဟဲတဲဒီးတၢ်န့ၣ် တဲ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 ဒၣ် ဘူးထီၣ်လၢမုၢ်ကဝါဒီး ပှၤတဲတဲဒၣ် မိၣ်သးအီထံ တဲဒၣ် ဘျၢန့ၣ်ယၤ နထံအီတအိၣ်ယၤ. နီၢ်ပၤမုၣ်တဲထံအီအိၣ် အဘျၢန့ၣ်ထံအီဘျီဒီး အီဝဲန့ၣ် အီဝဲဖဲန့ၣ်ဘျီဒီး သ့ၣ်ညါလီၤသးဘၣ်. ဖဲန့ၣ် အကသံၣ်ဒုးဟးဂီၤလံ. ဘျီဒီး လၢမုၢ်ဝါထီၣ်ဘျီဒီး စီၤပၤဒုးအမၤလဲၤလၢဖိမုၣ်အီၤဒံး လီၤ က့ၤသ့ၣ်ဝဲသ့ၣ် လဲၤလၢတၢ်ဖိမုၣ်အီၤဒံး လဲၤဘျီပှၢ် မ့ၢ်လၢမီၢ်ငဲၤအီၤဒီး ထိၣ်လီၤဆံးသးတဲာ်ပိလိထီၣ် ဝါထီၣ်တၢ်ဖိ ဝါ ဖုကြး ဖုကြး ဖုကြးတန့ၢ်ဒီး စီၤပၤအပျဲၢ်သ့ၣ်ဖီၣ်န့ၢ်အီၤဘျီဒီး ဖဲန့ၣ်အခါပှၤဖီၣ် ပှၤမၤဒၢမၤလီၤ ယံာ်ထီၣ်ယံာ်ထီၣ်ဒီး ပှၤမၤသံအီၤ စးထီၣ်ဖဲန့ၣ် ပှၤမၤသံဝဲဒၣ်မီၢ်ငဲၤလံဘျီန့ၣ် အကၠီဒုးလၢမုၢ်ဝါထီၣ် အပုၢ်မီၢ်ငဲၤ ထါက့ၤလီၤဒုးသ့ၣ်ညါလၢပှၤချုးန့ၢ်အီၤလံ. တၢ်ယတဲလံ တၢ်တကနၣ်အကလုာ်ဘျီဒုး ပှၤချုးန့ၢ်လံဘျီန့ၣ် ဖဲန့ၣ်အခါန့ၣ် နီၢ်ပၤမုၣ်ဖိန့ၣ် တၢ်ပၢ်န့ၣ်သ့ၣ်ညါဝဲလၢ တမ့ၢ်လၢပှၤမုၣ်ကနီၤလၢၤဘၣ် တၢ်ပှၤဟဲ အိၣ်တကိးနၤခံနၤသၢနၤဘျီဒုး တဲဒၣ်နအိၣ်လၢနူၢ်ပူၤတသ့လၢၤဘၣ်. ပၢ်လဲၤတ့ၢ်န့ၢ်အီၤဟံၣ်လၢနီၢ်ဃၢၤတဖျၢၣ်, လဲၤပာ်န့ၢ်ဒီးတၢ်အီၣ်တၢ်အီဘၣ်အိၣ်ဝဲလၢနီၢ်ဃၢၤန့ၣ်, တ့ၢ်န့ၢ်ဝဲဟံၣ်တဖျၢၣ်ဘျီဒီး မ့ၢ်လၢ အဃီၣ်ကြၢ်ဆိးန့ၣ် ခူၣ်လီၤဝဲဒၣ်လၢမီၢ်ငဲၤခိၣ်ဃံန့ၣ် ခူၣ်ဝဲဒၣ်လၢမီၢ်ငဲၤခိၣ်ဃံဘျီဒီး ပှၤဘၢဝဲမုၢ်မုၢ်နီၢ်လီၤ ပှၤမ့ၢ်လဲၤထီၣ်ဒီး ပှၤခးပတာ် ပှၤမ့ၢ်ဟဲက့ၤလီၤဒီးပှၤခးပတာ် ဒီးဖဲန့ၣ် ပှၤပိာ်ခွါအိၣ်တဂၤခံဂၤယ့ၣ် ဖိသၣ်ခွါကျါ ထံၣ်ဝဲဒၣ်ပှၤ ပှၤနီၢ်ပၤမုၣ်ဖိဒိၣ်တၢ်ဂ့ၤမးဒီး တဲလၢမုၣ်ကမဲနာ်က့, မ့ၢ်တဲလၢမုၣ်ကမဲအမံၤဟးဂီၤနာ်က့, အတလိၣ်ဝဲ, ဒိၣ်တၢ်ဂ့ၤဒိၣ်န့ၢ်ပှၤမုၣ်ကနီၤန့ၣ် မ့ၢ်အဲၣ်သးဒုးသးအဲၣ်ကဲ, လီၤဒီး ဘၣ်လဲၤအိၣ်တကိးဝဲ, တဲလီၤသးဘၣ်နၤဘၣ်နၤလဲၤဝဲန့ၣ် လဲၤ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 ထီၣ်ထီၣ်ဃီလီၤ, တသွါခံသွါသၢသွါ ပှၤထူထံၣ်လီၤတဲာ်ပၢ်, အဝဲဂၤထီၣ်ဒီး တသွါခံသွါသၢသွါ ပှၤထူထံလီၤတဲာ်ပၢၢ် ဘၣ်ဒီး နတဲ ခွါမုၣ်, မ့ၢ်နမၤတၢ်မံၤဟါ ဟဲအိၣ်တကိးနၤဒီး နထူလီၤတဲာ်လၢပှၤ, ထူလီၤတဲာ်ဘၣ် ပအိၣ်လၢပလီၢ်ကျဲလီၤ နတထံၣ်ဧါ. တၢ်ပိာ်ခွါခံဂၤန့ၣ် က့ၤ မ့ၢ်လၢ ပှၤက့ၤတဲလိာ်သး, ပှၤစီၤပၤဖိမုၣ်ဂၤလဲၤအိၣ်တကိးဒီး ဆိကမိၣ်လဲၤဒီး ပှၤထူလီၤတဲာ်ဒီးပှၤဒီး ပှၤကွၢ်ကၢ်လၢကၠီတဲ, ဘျီဒီး မ့ၢ်လၢအမိၢ်ကၠံအီၤန့ၣ် ပှၤဒွးဝဲဒၣ်အသးပုၢ်ဒုး ပှၤခူၣ်လီၤခိၣ်ဃံလၢဃီတြါဆိဒ်သိး ပှၤလၢတကိးသ့ၣ်အထူလီၤတဲာ်သးဒီးဒုး ကဘၣ်မ့ၢ်သးပုၢ်လီၤ. ဘျီန့ၣ် အမိၢ်ကၠံ လၢမုၢ်နၤခီန့ၣ် ပှၤလၢ ကစီၤပၤဖိမုၣ်တဂၤန့ၣ် အဝဲမံဘၣ်သး, ဘျီဒုးလဲၤခူၣ်ထီၣ်န့ၢ်ဝဲအကၠီခိၣ်ဃံလီၤဒုး ဟဲက့ၤကၠီဝဲ, အကၠီဝဲလၢ ဟဲက့ၤကၠီဝဲအပုၢ်ခိၣ်ဃံန့ၣ်, ကၠီဝဲအပုၢ်ခိၣ်ဃံ ဟဲက့ၤကၠီ ဟဲက့ၤကၠီတုၤလၢတၢ်လီၢ်လၢ အလီၢ်ဘၣ်တတီၤဘျီဒုး ခူၣ်လီၤဝဲဒၣ် အပုၢ်ခိၣ်ဃံန့ၣ် တဲဒၣ်ပုၢ်ဧၢ တၢ်ယတဲနၤ တကနၣ်ယကလုၢ်ဘၣ်အဃိန့ၣ် ခဲအံၤပှၤမၤသံနၤ ပှၤခူၣ်လီၤဒီးနၤလၢဃီတၢ်ပူၤဒီး ပှၤမ့ၢ်ထီၣ်ဒီးပှၤထီၣ်ခးပာ်နၤ ပှၤမ့ၢ်လီၤဒီးပှၤလီၤခးပာ်နၤအဃိန့ၣ် ယခူၣ်ထီၣ်နၤလံအဃိန့ၣ် ယဟဲက့ၤပာ်နၤလၢတၢ်လီၢ်လၢအဘၣ်အဃိဒီး တလိၣ်တၢ်နီတမံၤလၢၤဘၣ်. ခဲအံၤန့ၣ် တၢ်ပာ်နၤလၢတၢ်လီၢ်ဘၣ်လံအဃိဒီး ကၠီဒုးကၠီပာ်နၤဖဲဒုး ကၠီဒုးကဘၣ်လဲၤကဒါတဂၤလီၤ. ဘျီန့ၣ် ကၠီန့ၣ်ဖဲန့ၣ်ဘျီအဝဲလဲၤဝဲ လဲၤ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  လၢတၢ်လီၢ်တလီၢ်န့ၣ် တဲဒၣ် ကစီၤပၤအိၣ်ဖဲန့ၣ်တဂၤယံၤ ကစီၤပၤအိၣ်ဖဲန့ၣ်တဂၤန့ၣ် အိၣ်တၢ်လီၢ်တခါန့ၣ် ပှၤတဲဒၣ်လ့တဖျၢၣ်န့ၣ် လ့ဖးထီတဖျၢၣ်န့ၣ် လၢဒီခိၣ်န့ၣ် အိၣ်ဝဲဒၣ်ဒီးဖီထူဒီးဖီစ့နၤဧၢ. အိၣ်ဒီးဖီထူဖီစ့ဒုး အဝဲ မ့ၢ်ဖီထီၣ်န့ၣ် နၢမူဒီးတထံၣ်ဒီးန့ၣ် နၢမူဘၣ်ကစီၤပၤန့ၣ် ကစီၤပၤန့ၣ် အိၣ်တသ့အိၣ်တဘၣ်ဘၣ် မံတန့ၢ်ဘၣ်. ပှၤလဲၤဒဲးန့ၢ်ကွၢ်ယဖီမ့ၢ်အိၣ်နီတဂၤဒုး မ့ၢ်ဒဲးန့ၢ်ယၤဖီထူန့ၣ် ကဟ့ၣ်အီၤတပီၢ်, မ့ၢ်လၢဖီစ့ဒီးတပီၢ်, ကဟ့ၣ်အီၤခံပီၢ်, ပှၤလဲၤထီၣ် မၤန့ၢ်ယၤမ့ၢ်သ့တဂၤဒုး ကဲဒ်သိး ပှၤအိၣ်ဖဲန့ၣ်ကျါဒုး တၢ်လ့ပှၤထီၣ်သ့နီတဂၤဘၣ်. နပျၢ်ဒီးနီၣ်ရဲၣ်သိးသ့သ့ နပျၢ်တန့ၢ်, ဒီးပှၤမၤတသ့ဘၣ်. မၤဆၢဘၣ်တီၤလၢမီၤကၠံန့ၣ် လဲၤတုၤဝဲဘျီဒုး ကစီၤပၤတဲလၢကဟ့ၣ်လီၤစ့ဒုး ဘၣ်မၤန့ၢ်ကစီၤပၤဖီထူဖီစ့ဒ်ဧၢ, လၢကစီၤပၤအိၣ်လီၤတဲဒၣ်, ကွ့ကစီၤပၤနလိၣ်ဘၣ်ဖီထူဖီစ့ နတဲနကဟ့ၣ် တစံန့ၣ်, နကဟ့ၣ် စ့တပီၢ် ခံစံန့ၣ် ခံပီၢ်မး, ဖီထူတပီၢ် ဖီစ့တပီၢ်မး, မ့ၢ်မ့ၢ်တဲဒၣ်, ပှၤသးမၢပှၤမၤန့ၢ်သး, ပှၤလဲၤမၤန့ၢ်သးတသ့နီတဂၤဘၣ်. ဘၣ်မနုၤလဲၣ် ဖီထူဖီစ့ခါအံၤ အဝဲဒၣ်တနံၣ်တဘျီ တနံၣ်တဘျီန့ၣ် အဝဲမ့ၢ်ဖီထီၣ်န့ၣ် ပှၤနၢဘၣ်သး, သးမိၣ်သးနၢမူ သးမိၣ်သးကွၢ်ကွၢ်မဲာ်, အဃံအလၤညီဖးဒိၣ်န့ၣ်, သးကွၢ်ထီၣ်လၢလ့ခိၣ်အဖျါ ဝါဝါဘီဘီယါန့ၣ်လီၤ. အဃိဒီး သးမိၣ်ကွၢ်လီၤတံၢ်မး မ့ၢ်ယါန့ၣ် သးကလဲၤမၤနၤခဲမုၢ်ဆ့ၣ်ဒံး, တဲဝဲဒၣ်ကစီၤပၤမီၤကၠံန့ၣ်, ဒီးလၢမုၢ်ခီန့ၣ် မီၤကၠံန့ၣ် အဝဲယိၤထီၣ်ဝဲဘျီဒုး ထီၣ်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 တုၤလၢလ့ခိၣ်န့ၣ်, တုၤလၢလ့ခိၣ်ဘျီန့ၣ် ဖီထူဖီစ့အီၤဒၣ်တမ့ၢ် ဖီယိယိဝဲ အိၣ်ဒီးအကစၢ်ဝဲ ကဒဲးဝဲဒၣ် ဖီထူဒီးကက့ၤဝဲဒီး ဖီထူဖ့ၣ်ထုးတဲဒၣ် ဟဲနက့ၤတသ့ဘၣ်, ကဒဲးဖီစ့ဒီး ဖီစ့ဖ့ၣ်ထုး ဟဲနက့ၤတသ့ဘၣ်, အန့ၣ် နဘၣ်အိၣ်ဒီးပှၤဖဲလီၤ တဲဒၣ်မီၤကၠံန့ၣ်, ဘျီန့ၣ် နအိၣ်ဒီးပှၤဖဲနီၢ်သၢသီမးနက့ၤသ့လီၤ. ဖဲန့ၣ်ခါန့ၣ်ဒီး အိၣ်မံဖဲန့ၣ်ဘျီဒုးတၢ် အဲၣ်ဘၣ် ဝဲလိာ်သးန့ၣ် မ့ၢ်တဲလၢ တၢ်ကတိၤလၢ ဖုဖုဒု အဲၣ်ဘၣ်ဝဲဒၣ်မီၤကၠံဒီပုၢ်ဝဲၢ်မုၣ်ခံဂၤလဲၣ်ဒီး ဖဲန့ၣ်ဘျီန့ၣ် သၢသီပှဲၤလီၤဒီး မီၤကၠံဒု ဒဲးန့ၢ်ဝဲဒၣ်ဖီထူတကဒိၣ်ဖိဒီး ဖီစ့တကဒိၣ်ဖိဒီး တၢ်လီၤဘျီဒုက့ၤဝဲလၢကစီၤပၤအိၣ်န့ၣ်, ဖဲန့ၣ်ခါန့ၣ် တဲဒၣ် ဖီထူဒီးဖီစ့န့ၣ် အိၣ်ထီၣ်ဒီးအဃုာ် အိၣ်ထီၣ်ဒီးအသးဘျီဒု မၤဘၣ်ဒၣ် ဒ်သိးပှၤတဲဒုဒၣ် တဲပိာ်ပှၤခံယဲၢ်လီၤ, အိၣ်ထီၣ်ဒီးဃုာ် အိၣ်ထီၣ်ဒီးသးဒုဒၣ် မ့ၢ်လၢ မီၤကၠံအီၤဒု က့ၤလီၤဒုဒၣ် ကစီၤပၤအီၤဒု လၢထံကျိနံၤဖဲန့ၣ် အိၣ်ဒီးအပျဲဆါတၢ်အီၣ်တၢ်အီဒီးခီနီၣ်ခီဆွဲဧါ, ဒီးကသူဟီၣ်ဘီၣ်သ့ၣ်ဒီးဒူၣ်ယါ, ဆါဒီးသ့က့ၤ ဘျီန့ၣ် မီၤကၠံအီၤဒုဒၣ် ကစီၤပၤဟ့ၣ်အီၤစ့ခံပီၢ်လီၤဒၣ်, အဝဲ အိၣ်ဝဲတနံၤနံၤတနံၤ ပှ့ၤအီၣ်ဒၣ်ဖဲကစီၤပၤဆၢလီၤ, ပှ့ၤအီၣ် အဝဲအီၣ်ဒီးသ့, ယံာ်ထီၣ်ယံာ်ထီၣ်ယံာ်ထီၣ်ပှၤ မ့ၢ်ကစီၤပၤအပျဲဒု တဲဘၣ်အီၤကလၢလၢပှၤဝဲသူၣ်ဂဲၤ သူၣ်ဂဲၤဘျီ ဖဲပှၤဆါဆၢကၢလီၤန့ၣ် တီအီၤ ဆဲးအီၤ ခးအီၤ နာ်က့ ပှၤမၤအီၣ်တနၢၤဒီး အဝဲယါဝဲကစီၤပၤအပျဲဆါတၢ်ကျါန့ၣ် သံတနီၤဘၣ်ဒိတနီၤ မ့ၢ်လၢ တၢ်ဆါအီၣ်တၢ်ဆဲးသ့ၣ်တဖၣ်လီၤမုၢ်လီၤပှီၢ် သပၢၤနီၣ်ဒိဖျိးကယၤန့ၣ်, ဖဲန့ၣ်ဆၢကတီၢ်ဘျီဒု ပှၤက့ၤတဲဘၣ်ကစီၤပၤလီၤ ကစီၤပၤ ပျဲလီၤဝဲဒၣ် သုး ဟဲထံၣ်ဃီန့ၣ် ပှၤလူၤဖီၣ်ဝဲဒၣ်မီၤကၠံန့ၣ်န့ၣ် ပှၤလူၤဖီၣ်န့ၢ်လီၤဒု ဖဲန့ၣ်ဆၢကတီၢ် ကစီၤပၤကလုၢ်လီၤလၢဘၣ်မၤသံလီၤန့ၣ် ကစီၤပၤမၤသံဝဲန့ၣ် မ့ၢ်မတၤလဲၣ်တဲဒၣ် ပှၤသီယဲဒု ဘၣ်မၤသံလီၤဒု ကစီၤပၤဟ့ၣ်လီၤတၢ်ကလုၢ် ကစီၤပၤမၤသံလီၤဒု ပှၤလဲၤခူၣ်လီၤန့ၣ် ခူၣ်လီၤလၢတၢ်လီၢ်ဘၣ်လီၤဒု လၢခံဘျီဒု အိၣ်ယံာ်ထီၣ်ယံာ်ထီၣ်ယံာ်ထီၣ်လၢ အဝဲဒၣ်ဖီထူဒီးဖီစ့န့ၣ် ဒီးပှၤထီၣ်ပှၤထီၣ်ပှၤထီၣ်လီၤဒီး အနံၤအသီဘၣ်ဒီး မ့ၢ်တဲလၢချ့ဒီး အိၣ်ဖိဆံးဝဲန့ၣ် အိၣ်ဖျဲၣ်ဝဲဒီးဒု အိၣ်ဖျဲၣ်ဒီး အဝဲဖီထူအဖိခွါ အိၣ်ဖျဲၣ်ဝံၤဒီး ဖီစ့န့ၣ် အဖိအိၣ်ဖျဲၣ်ယံၤလီၤ. အိၣ်ဖျဲၣ်လီၤပှၢ်တၢ်ပိာ်ခွါခံဂၤလဲၣ်န့ၣ် မ့ၢ်လၢ ဖီစ့အီၤဒု ကးဝဲဒၣ်နီၢ်ဒီးန့ၣ် န ဖိခွါနကကိးမံၤယါလီၤ. ယဖိခွါဒီး ယဘၣ်ယုၢ်န့ၢ်မံၤလၢ ပျၢ်ဝ့ၤတဲဒၣ်. နယုၢ်န့ၢ်မံၤလၢပျၢ်ဝ့ၤ, နမ့ၢ်ယုၢ်န့ၢ်မံၤလၢပျၢ်ဝ့ၤဒီး ယဘၣ်ယုၢ်န့ၢ်လၢပျၢ်တၢ်လီၤ. ဒီးပျၢ်တၢ်ဒီးတဲကနၣ်မုာ်မုာ်, ပျၢ်ဝ့ၤတဂၤ ပျၢ်တၢ်တဂၤဘျီဒီး ဖဲန့ၣ်ဆၢကတီၢ်ဒၣ်ဒိၣ်ထီၣ်ဘျီဒီး အီနုၤအီနုၤတုၤလၢဒိၣ်ထီၣ်လီၤ တၢ်ပှၤကညီဘၣ်အီၣ်မ့ၤ ဘၣ်အီၣ်မ့ၤလီၤဒီး တဲဝဲဒၣ်မိၢ်န့ၣ်, ဒီးမိၢ်ဒီး ပှၢ်မိၢ်သးအီၣ်လၢမ့ၤအီၤဒီး တဲဒၣ်, တဲဒၣ်မိၢ်သးအီၣ်လၢမ့ၤ အီၣ်ဘၣ်မ့ၤဘၣ်ဒၣ်, တဲဒၣ်ပအိၣ်တၢ်လီၢ်လၢ ပဖံးအီၣ်မၤအီၣ် တသူၣ်အီၣ်ဖျးအီၣ်ဘုဟုဒီး အီၣ်ဘၣ်မ့ၤဝဲလဲၣ်. ဘျီန့ၣ်ကဲ ဟးအီၣ်ဝဲဒၣ်တၢ်လၢတၢ်သူတၢ်သၣ်မ့ၢ် တၢ်လၢအဃၣ်ဃၢၤန့ၣ်, ဒ်သိး သ့ၣ်သူသ့ၣ်သၣ်သကွံသၣ်မ့ၢ် ကမၤအီၣ်ဝဲလၢတၢ်တကျါန့ၣ်လီၤ. မ့ၢ်လၢမ့ၤဒုတအီၣ်ဘၣ်ဘၣ် အဝဲအီၣ် ပျၢ်ဝံၤပျၢ်တၢ်အီၣ်မိၢ်သးအီၣ်လၢမ့ၤန့ၣ်, ဃ့ခွဲးလၢအမိၢ်န့ၣ်, ပှၢ်တဲမိၢ်, မိၢ်သးလဲၤဟးလိာ်ကွဲ ရၤတဲလီၤအိၣ် လၢလ့ခိၣ်လီၤအံၤတဲဒၣ် မိၢ်သးဟးယဲၢ်, ဃ့ခွဲး တနံၤနံၤ တနံၤနံၤဘျီဒီး, မိၢ်တဲသုမ့ၢ်လဲၤ လဲၤယံာ်ယံာ်တဂ့ၤ, လဲၤကၠိဖိဟဲက့ၤအီၤ. အဝဲသ့ၣ်လဲၤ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  လဲၤတိၢ်လၢကစီၤပၤ ဖိလံၤကျါ လိာ်ကွဲ လိာ်ကွဲခးမီကဲ ခးတၢ်မီကဲ, ဘျီအဝဲသ့ၣ်ခံဂၤလဲၤဘျီဒီး ကိးဝဲဒၣ်ဝဲခွါ, သုမၤမတၤလီၤ. ဘျီကစီၤပၤဖိလံၤ လံၤခွါကျါတကီၢ် လၢတကီၢ် ဟဲခးမီၢ်ကဲလၢ အီ သုခးမီၢ်ကဲဘၣ် လီၤကွၢ်ဝဲပှၤခးမီၢ်ကဲယါန့ၣ်ယါန့ၣ် ခးဝဲ ပှၤခးကဲမး ဒီး ခွါသုခံဂၤသုခးမီၢ်ကဲတသ့ဧါ, ခးသ့ယဘၣ် တခးဘၣ်နီတဘျီဒီး, မ့ၢ်ကန့ၣ် ခးစၢ်ပၠးထံၣ်, ဘျီဝဲခးစၢ်ပၠး ကဆီလီၤန့ၣ်, ပှၤ တၢ်ကွၢ်ဝဲပှၤခးယါန့ၣ် ဝဲခးယါ ဝဲခးထံၣ် ပှၤဆီလီၤမီၢ်ကဲတဂ့ၤန့ၣ်, ဝဲခးဘၣ်တဘ့ၣ်မီၢ်ကဲန့ၣ် ခးထံးလိာ်သးထံကီၢ်န့ၣ် လီၤဃံဝဲဒီဂ့ၤဒီဂ့ၤန့ၣ်, ဝဲတဲ နတခးဘၣ်နီတဘျီနခး မီၢ်ကဲကနၣ်ဒီးတဲ ဝ့ၢ်သိၣ်ခွါ ကနၣ်လဲၣ် တခးဘၣ်နီတဘျီခး စၢ်ပၠးဒၣ်လဲာ်, မ့ၢ်ကပခးတၢ်ယၤ ဝဲ ကစီၤပၤ လံၤခွါကျါ ဒီး ခးတၢ်ဒီး ဘၣ်မၤယလီၤ, ဒီးမၤယလီၤ သု ခးပှၤမ့ၢ်တနၢၤဒီး သုဘၣ်ကဲပပျဲၢ်ဒီး ပခးသုမ့ၢ်နၢၤကွၢ်လၢသုကဃ့ပတၢ်န့ၣ်, ဘျီန့ၣ် တဲမ့ၢ်ကန့ၣ်ဒီးကန့ၣ်ဧါ, ခးတၢ်လီၤဒီးခး လီၤဒီးဝဲဒၣ် မ့ၢ်လၢ ပၠးဝံၤပၠးတၢ်ဒီး ပခးသုမ့ၢ်နၢၤဒီး သုဘၣ်ဟ့ၣ်ပှၤမ့ၢ်ကိဘီမး, လၢမ့ၢ်ကိဘီဒီး မ့ၢ်ကိဘီဒီးလိၣ်ဘၣ် တၢ်ကီတၢ်ခဲအိၣ်ဘၣ်, လီၤဝဲသ့ၣ်ခးတၢ်ဒီးကစီၤပၤလံၤခွါကျါန့ၣ် ခးခးခး ကစီၤပၤလံၤခွါခးအီၤတနၢၤန့ၣ် အဝဲသ့ၣ်တၢ်ခံဂၤဒီး ဒ်သိး တၢ်သူတၢ်ပိၤ ပှၤဆီလီၤမီၢ်ကဲတဂ့ၤန့ၣ် အဝဲသ့ၣ်ခးထံကီၢ်န့ၣ် ဘၣ်တဘ့ၣ်န့ၣ် ခးသးဖြၣ်ထံကီၢ်န့ၣ် မီၢ်ကဲန့ၣ် လီၤဃံလၢာ်ကၠီၣ်အိၣ်ဒီးနီၢ်ဘ့ၣ်လိာ်, ဘျီဒီး ကစီၤပၤလံၤခွါကျါဆူဘျီဒီး မၤန့ၢ်ဝဲဒၣ်တလးအီလၢဖးန့ၣ် ခံဘ့ၣ် ကဘိန့ၢ်ဝဲဒၣ် ပၠးဝံၤတဘိ ပၠးတၢ်တဘိ, ဘျီဒီး အဝဲသ့ၣ်ခံဂၤန့ၣ်က့ၤ က့ၤယူၤ က့ၤက့ၤယူၤထီၣ်လၢအမိၢ်န့ၣ်, ဘျီဒီးတဲဒၣ်အါ, မိၢ်တဲဒၣ် ပှၤ တၢ် နံၤညါအံၤ အီၣ်ဘၣ်မ့ၢ်ကိဘီလံတဲဒၣ်, သုအီၣ်လၢမ့ၢ်ကိဘီသုလဲၤန့ၢ်ဖဲလဲၣ်, ဖဲအါ ပလဲၤခးတၢ်မီၢ်ကဲလၢကစီၤပၤလံၤခွါအိၣ်ဝဲ, အါ ယတဲသုလဲၤတဂ့ၤ လဲၤတဂ့ၤ, သုလဲၤကစီၤပၤ မ့ၢ်သ့ၣ်ညါန့ၣ် ကမၤသံသုဧါ, အါ မၤသံဘၣ်တဲဒၣ် ကစီၤပၤလံၤခွါကျါန့ၣ် ပှၤသးဂ့ၤတံၢ်တဲဒၣ်, ခးတၢ်မီၢ်ကဲမ့ၢ်နၢၤန့ၣ် မ့ၢ်တနၢၤန့ၣ် ဘၣ်ကဲကုမီၤ, မ့ၢ်နၢၤအီၤဒီးကဟ့ၣ် ပဃ့မ့ၢ်ကိဘီဒီး မ့ၢ်ကိဘီဒီးလိၣ်ဘၣ်တဲ, ကွၢ်လၢနဝံကဲယၤ, အီတၢ်အ့ၣ်လီၤမ့ၢ်ကိဘီ, အိၣ်ယံာ်ထီၣ်ယံာ်ထီၣ်, တၢ်လိၣ်ဃ့ဝဲတနီၤ, တၢ် အီၣ်ဝဲအဃ့, တဃ့ကျါမ့ၢ်လဲၤလီၤဒီး, အီၣ်ဝဲအဃ့ကျါန့ၣ်, တၢ်မ့ၢ်လီၤစှၤလီၤစှၤဒီး လဲၤခးဒီးမီၢ်ကဲတဘျီဒီး, န့ၢ်အီၣ်ဒီးဝဲန့ၣ် ယံာ်ထီၣ်ယံာ်ထီၣ်ဘျီဒီး ပှၤ ပမ့ၢ်တဲလၢအချ့ဒီး တၢ်လိၣ်ဘိထီၣ်လံ, ဖိသၣ်ခွါထီၣ်လံ, အဝဲပၠးဝံၤဒီးပၠးတၢ်န့ၣ်, ဖိသၣ်ခွါထီၣ်ဘျီဒီး အမိၢ်န့ၣ်ဒၣ်တၢ်သူတၢ်ပိၤယဲၢ်, ပှ့ၤန့ၢ်ဝဲဒၣ်အဖိခွါခံဂၤန့ၣ်, ဘၣ်ဃးလၢ သုးအတၢ်ကူတၢ်ကၤလၢ သုးလၢ ပှၤလၢညါ သုးတၢ်ကူတၢ်ကၤ, အဝဲသ့ၣ်တၢ်ဒုးလိာ်သး တမ့ၢ်လၢပှၤခးလိာ်သးဒီးကျိတဝၢ်ခဲအံၤဘၣ်, ကျီလိာ်သးလၢနးလၢဘီလီၤ. အဝဲပှ့ၤန့ၢ်ဝဲဒၣ် ခိၣ်ဖျီၣ်န့ၣ်ဒ်သိးသိး, ခီၣ်ဖျီၣ်န့ၣ်ဒ်သိးသိး, ဆ့ကၤဒ်သိးသိး, လီဖဲအီၤ ပီပံၤခီၣ်ထီၣ်ဒ်သိးသိး, ဘျီဒီး ဟ့ၣ်လီၤဝဲအဖိခွါန့ၣ်, ဟ့ၣ်လီၤဝဲအဖိခွါလီၤဒီး ပတဲဖဲန့ၣ်အခါန့ၣ် အဝဲစံးဝဲဒၣ်အမိၢ်မး, ဒီးမိၢ်ဒီးအဝဲ ပှၤဝဲပှၤပၢ်အိၣ်ဒီးအဝဲပပၢ်တအိၣ်, အကဲထီၣ်သးကလီၤ. စံးဝဲအမိၢ်လီၤဒီး ဖဲန့ၣ်လီၤဒီး အမိၢ်တဲကျၢၤယီၤန့ၣ်, နပၢ်အိၣ်ဘၣ်ဖိခွါ, ဒီးနပၢ်ဒီး ကစီၤပၤတဂၤန့ၣ် လၢညါတဲဒၣ် တၢ်လဲၤအီသံးအီတၢ်ဒီး ကစီၤပၤပျဲတဲအီၤကၢ်လဲၣ်ဒီး အ့ၣ်လိာ်သးထိလိာ်သးတီလိာ်သးဒီး ဖဲန့ၣ်ဒီးကစီၤပၤပျဲဒီး သံဝဲတနီၤဒီး ဘၣ်ဒိဘၣ်ထံးတနီၤဒီး တၢ်ဖိတၢ်လံၤဟးဂီၤပလီၢ်ကစီၤပၤ တဲဝဲဒၣ် အသုးတကျးမ့ၢ်ဟဲ ဖီၣ်ဝဲနပၢ်ဒီး ပှၤဖီၣ်နပၢ်လီၤဒီး ပှၤမၤသံဝဲန့ၣ် ဖဲန့ၣ်အခါဒီး နပၢ်အိၣ်လၢၤဘၣ်ခဲအံၤန့ၣ် နဘၣ်လဲၤဃ့က့ၤနပၢ်ခိၣ်ပှ့ၤလီၤ တဲဒၣ် နဘၣ်လဲၤဃ့လၢကစီၤပၤလီၤ. နဃ့မ့ၢ်တန့ၢ်ဒီး နဘၣ်ဒုးလီၤ တဲဒၣ်. ဘျီန့ၣ်အီၤ တဲဒၣ်ကၢ်န့ၣ်ဟီ ဒုး မုၢ်ဝါထီၣ်လီၤဒုး သီတနံၤဘၣ် ဒီပုၢ်ဝဲၢ်ခံဂၤဒုး ပှၤဘၣ်လဲၤလၢကစီၤပၤအိၣ်လီၤ. ကစီၤပၤ ကစီၤပၤမၤသံလၢယပၢ်ဒုး ဘၣ်လဲၤဒံး ဘျီန့ၣ် လဲၤလဲၤလဲၤလၢကစီၤပၤအိၣ်န့ၣ် ကစီၤပၤကွၢ်အဖိသၣ်ခံဂၤအံၤဒီး ဒိၣ်တၢ်ဒ်သိးသိး ကူကၤအီၤဒ်သိးသိး မ့ၢ်ဟဲဒီးကျဲဖဲလဲၣ်ပှၤခံဂၤ ဘျီဒီး ဖိဒိၣ်ခွါ သုခံဂၤ သုဟဲဖဲလဲၣ် သုကလဲၤဖဲလဲၣ် သုက့ၤဖဲလဲၣ် သုဟဲလၢဖဲ တံၢ်စီၤပၤဧၢ, ဟဲလၢနအိၣ်လီၤမး. တၢ်လိၣ်အိၣ်မ့ၢ်မ့ၢ်ဧါ, တၢ်လိၣ်အိၣ်မ့ၢ် တဲဒၣ်. ဘၣ်မတၤလဲၣ်, တၢ်နၢ်ဟူပှၤ ဟဲလၢညါဖဲတဂၤမ့ၢ် ပှၤတဂၤန့ၣ် တၢ်လူၤအီၤမး, တၢ်လူၤမ့ၢ်ချုးတၢ်မၤသံဒံး ဝဲကးဝဲဒၣ်ကစီၤပၤ, တဲဒၣ်ဒိၣ်ဒၣ်ကလီၤ, ဒိၣ်ဒၣ်ဒုး, တဲဒၣ်တဒိၣ်ဒိၣ်ယဘၣ် တဆံးက့ဘၣ်, ဒီး အညၣ်ဝါဝါဖိဒီး ခိၣ်ဆူၣ်န့ၣ်ထီထီ, တဲဒၣ် တၢ်မၢသးပျဲသးဘီၣ်မၤသံလၢထးလံ လီၢ်နွၤဃုလၢၤဘၣ်. ဖိခွါခံဂၤဒုးသ့ၣ်ညါန့ၣ်, စီၤပၤဒုးတဲဒၣ်ဒုး ဒ်သိးသးမိၢ်တဲဒုးလီၤတံၢ်လံ ဘျီညါဒုး, စီၤပၤပဟဲလၢနီၢ်ဒုး တၢ်ဂ့ၢ်တၢ်ကျိၤတၢ်တခါန့ၣ်လီၤ တဲဒၣ်, နမၤသံတၢ်တခါန့ၣ် ဘၣ်လၢသးပၢ်လီၤ တဲဒၣ်. အဃိန့ၣ် နဘၣ်ဟ့ၣ်က့ၤသးပၢ်ခိၣ်ပှ့ၤလီၤ. သးပၢ်ခိၣ်ပှ့ၤဒုး နဘၣ်ဟ့ၣ်သးနနူဒီတဝးညါသ့ ပှၤနူဒီတဝးဒုးဟ့ၣ်နၤကဲဘၣ်, စီၤပၤတဲ, မ့ၢ်ဘၣ်ဒုးဒီးဒုးယၤ, သုဖိသၣ်ခံဂၤဒီး သုကဟဲဒုးလၢပှၤဒုးမၤကွၢ်မး. ဘျီ ပၠးဂုာ်ပၠးတဲတဲ, ကဲမ့ၢ်ညါနကစးထီၣ်တၢ်ဒုးစံးလီၤ. အိၣ်ခိးအိၣ်ခိး, စီၤပၤတဲဒၣ်သၢသီမ့ၢ်ပှဲၤဒုး စးထီၣ်တၢ်ဒုးလီၤ. ခဲအံၤန့ၣ် သးကကိးဖှိၣ်သးသုးဖိဒံး, လီၤကစီၤပၤကိးဖှိၣ်ဝဲဒၣ်သုးဖိလီၤဒုး, ဖိကျါန့ၣ်တဲလီၤဝဲ, ပှၤဖိသၣ်ခံဂၤန့ၣ်, ဖိသၣ်ဒုးတမ့ၢ်ဘၣ်ဒၣ် လိၣ်ဘိဖိသၣ်ခွါထီၣ်လဲၣ်, တၢ်ခံဂၤန့ၣ် ကဟဲဒုးတၢ်ခံဂၤလီၤ, သုအိၣ်ဒီဒူၣ်သုဒုးတဘူၣ်ဘၣ်. အလါခံဂၤလီၤ ဒုးတဘူၣ်ယလီၤ ကစီၤပၤ အသုးဖိကျါန့ၣ်တဲဒၣ် ဟဲဒၣ်ဝဲတၢ်ခံဂၤဒုး, မ့ၢ်မိၣ်သးသံမၤကွၢ်ယၤ, အိၣ်သၢသီပှဲၤဝဲ, ပၠးဂုာ်ပၠးတၢ်ဟဲလံနၤ, ဟဲဘျီဒုး, စီၤပၤပျဲအီၤဒုး အိၣ်ခိးလီၤဃိ, ဖဲန့ၣ်ဟဲဘျီဒုးယၤလံ ကျီဆဲး, ကျီဆဲးခါပၢၢ်, ကျီဆဲးခါပၢၢ်, ပှၢ်ပၠးဂုာ်ပၠးတၢ်ဒၣ်, ဒ်သိးဝဲသ့ၣ်ဒၣ်, ကတဲအိၣ်ဒီးတၢ်ဂ့ၤတၢ်ဝါဒီး, လီၤစဲၤလၢ အပၢ်လၢညါက့ၤ, လီၤန့ၣ်, ဒ်သိး ကသံၣ်တကိးဒုး လီၤဒီးလၢအဝဲသ့ၣ် အဖိခွါပၠးဂုာ်ပၠးတၢ်လိၤဘျီဒုး, ဒ်သိး မီၤကံမီၤငဲၤအီၤ ပကတဲယၤလဲၣ် အဝဲသ့ၣ်န့ၣ် ဟဲလိၣ်ထီၣ်က့ၤကဒီးအသီတဝီ, လိၣ်ထီၣ်က့ၤအသီတဝီဒီး ကဲထီၣ်လၢပၠးဂုာ်ပၠးတၢ်မး, တဲဒၣ်ဖိန့ၣ်, တၢ်ဂ့ၤတၢ်ဝါဒီးအိၣ်ယံၤ, ဘျီန့ၣ် ဒုးဒုးဒုးကျီခါပၢၢ်, ပှၢ်ဘျံးစ့ကၠိနၢကၠိသ့ၣ်, ခွံခွးနၤသ့ၣ်ပှၤ လၢတထံၣ်တဂၤတထံၣ်တဂၤနၤ, ကျီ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 , ဆဲးခါပၢၢ်, ယါယါယါ, စီၤပၤသုးဖိကျါဒၣ်, ပှၤဘျံးစ့ဘျံးသံလၢာ်, သံလၢာ်ဘျီဒုး ပှၤစီၤပၤဒုး ပျံၤထီၣ်တၢ်လံ, စီၤပၤပျံၤထီၣ်တၢ်ဘျီ ပၠးဂုာ်ပၠးတၢ်န့ၣ် ရဲၣ်ထီၣ်လၢကစီၤပၤအိၣ်လံ တဲ ပစ့က့ၤနပျဲၢ်ဒုး, နဘီၣ်ဒုး လၢာ်လံနီၤ နသုးဖိကျါန့ၣ်, အိၣ်က့ၤနကစၢ်တဂၤလီၤ, အိၣ်က့ၤဘၣ်စ့က့ၤနၤလီၤ, ခိၣ်တိဒီးပဃ့ပပၢ်ခိၣ်ပှ့ၤ, ဟ့ၣ်ပှၤနူတဝါဒီး နဟ့ၣ်တက့ၢ်, ခဲဒုး ပမ့ၢ်စ့ကနၤဒုး ပပၢဘၣ်နနူဒီဖျၢၣ်လီၤ, နခူနဝ့ဒီဖျၢၣ်လီၤ. ပှၤကစီၤပၤဒုး ဃ့ဝံသးစူၤဝဲဒၣ်, ဖိဒိၣ်ခွါ မၤသံတံၤတဂ့ၤ, အဝဲ ဘၣ်မတၤလဲၣ် ဒ်သိးနလိၣ်ဘၣ်ဒီး ပကမၤလၢပှဲၤန့ၢ်က့ၤ ယကမၤလၢပှဲၤန့ၢ်က့ၤနၤမး. စီၤပၤဝဲဒုးတဲဝဲဒၣ် ပၠးကွံာ်ပၠးတၢ်ယါန့ၣ်, နမ့ၢ်မၤလၢပှဲၤဒုးဂ့ၤဝဲ, မ့ၢ်ကန့ၣ် ပၠးကွံာ်ပၠးတၢ်တဲ ပကက့ၤကိးန့ၢ်ပမိၢ်ဒီး ပကဟဲပာ်က့ၤလၢနအိၣ်ဖဲအံၤနီၤ, ပကဟဲအိၣ်လၢ နအိၣ်ဖဲလီၤ မ့ၢ်နတူၢ်လိာ်ဧါ, နတတူၢ်လိာ်လဲၣ်. အါ တူၢ်လိာ်ဝဲ တူၢ်လိာ်ဝဲ က့ၤကိးန့ၢ် က့ၤကိးန့ၢ် ဟဲအိၣ်ဒၣ်ဖဲအံၤ, အိၣ်န့ၣ် တဘၣ်ဖံးဘၣ်မၤဘၣ်, အိၣ်ဒီးအီၣ်ဒီး တံၤအီၣ်ဖီအီၣ်အီလီၤ. တၢ်ဘၣ်ဟးမၤတၢ်လၢတၢ်ကိၢ်တၢ်ဂီၤကျါဘၣ်. အဃိန့ၣ် ဘၣ်နီတမံၤဘၣ်, က့ၤကိးန့ၢ်အီၤ က့ၤကိးန့ၢ်အီၤ, နမ့ၢ်တမၤသံ တံၤထံကဲလီၤ. လီၤတံၢ်နီၤ, တဲ စီၤပၤတဲ လီၤတံၢ်လံ ဖိဒိၣ်က့ၤကိးန့ၢ်အီၤ, အတဘၣ်နီတမံၤဘၣ်. ဖဲန့ၣ်ခါန့ၣ် ပၠးဝံၤပၠးတၢ် က့ၤကိးန့ၢ်ဝဲအမိၢ်န့ၣ်, က့ၤကိးန့ၢ်ဝဲအမိၢ် ဖီထူဖီစ့လီၤဒီး ဟဲအိၣ်ဝဲဒၣ်လၢကစီၤပၤနီၢ်ပူၤဖဲန့ၣ်ဒီး ဟဲအိၣ်မူအိၣ်ခုၣ်ဝဲဖဲန့ၣ်န့ၣ်, အိၣ်မူအိၣ်ခုၣ်ဝဲဖဲန့ၣ်ဒီး အိၣ်တယံာ်တမီၢ်ဒီးကွၢ်အါတၢ်အံၤဒုး အတဲဘၣ်ဖီဘၣ်သၣ်လံ ဘၣ်သူၣ်လီၤခုၣ်ချံနွဲၣ်ချံ ဘၣ်လံ ခါဘၣ်ထီၣ်လံဒုး တဲဒၣ်အမိၢ်န့ၣ် သးဘၣ်ဃု ခုၣ်ချံနွဲၣ်ချံလီၤ ခဲအံၤန့ၣ် သးအိၣ်ဖဲဒုးပ့ၢ်ဘၣ်တဲဒၣ်, ဃ့ခွဲးဒၣ်မိၢ်ဒီး သုမ့ၢ်လဲၤဃုဒီးလဲၤဃုယၤ, ဒီးသုဒီပုၢ်ဝဲၢ်ခံဂၤဒီး ဟးဒီးကွၢ်ထွဲလီၤသုခံယဲ, အမိၢ်တဲပၠးယၤန့ၣ်ဘျီဒီး တဲဒၣ်မ့ၢ်မိၢ် အဝဲ ကလီၤထီၣ်ဝဲအမိၢ်ဒီး ဘျီဒုးဝဲလဲၤဒီးအမိၢ်ဒီးဆၢဂ့ၤဆၢဝါအီၤန့ၣ် မ့ၢ်လဲၤဒီးလဲၤဘၣ်လၢအဂ့ၤ, ပူၤဖျဲးဘၣ်တၢ်ကီတၢ်ခဲ, အမိၢ် ဘါထုကဖၣ်န့ၣ်တၢ်လၢအဝဲဝံၤလီၤဒီး ဝဲလဲၤဝဲဒီပုၢ်ဝဲၢ်ခံဂၤ လဲၤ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  တုၤဒီးလၢကစီၤပၤအဝ့ၢ်လၢဃၣ်ဃၢၤတဝ့ၢ်န့ၣ်, စီၤပၤဝ့ၢ်ဃၣ်ဃၢၤတဝ့ၢ်န့ၣ် တဲဒၣ်ဖိမုၣ်အိၣ်ခံဂၤ, ဖိမုၣ်အိၣ်ခံဂၤန့ၣ် ပှၤဒိၣ်တၢ်ဂ့ၤမး အမံၤဟူသၣ်ဖျါဒီး မ့ၢ်ဘၣ်တဲလၢဟီၣ်ခိၣ်ဒီတဘ့ၣ်ဧါ ကိးဝဲဒၣ်အနီၢ်တဂၤန့ၣ် အမံၤလၢ ရွှေယိုမင်းသမီး, တဲဒၣ်လၢအပုၢ်မုၣ်တဂၤန့ၣ် ကိးဝဲဒၣ်လၢ ပရမၠါမင်းသမီး ဒီး ဒီပုၢ်ဝဲၢ်မုၣ်ခံဂၤန့ၣ် အဖၠါအိၣ်တဂၤတဖျၢၣ်လီၤ. လၢရွှေယိုမင်းသမီးဒီး တ့ထီၣ်ဒီးအဖၠါတဖျၢၣ်, လၢပရမၠါမင်းသမီးဒီး တ့ထီၣ်ဒီးအဖၠါတဖျၢၣ်ယ့ၣ် ဒီးဖၠါတဖျၢၣ်န့ၣ် ဒ်သိးမ့ၢ်လဲၤဘူၣ်လဲၤဘါဒၣ်လဲၤစီၤဖီဧါ, လဲၤဝဲဒၣ်လၢတဂၤဖၠါတဂၤဖၠါလီၤ. ဖဲန့ၣ် ပၠးဝံၤပၠးတၢ်အီၤဒီး ပၠးတၢ်ဒီးလဲၤဝဲဒၣ်လၢ ရွှေယိုမင်းသမီးအဖၠါလၢပူၤန့ၣ် လဲၤမံအိၣ်ဘှံးဝဲဖဲန့ၣ်, မ့ၢ်လၢ ပၠးတၢ်ဒီးလဲၤဝဲလၢပရမၠါမင်းသမီး ဖၠါလၢပူၤဒီး လဲၤမံဝဲဖဲန့ၣ် လဲၤမံအိၣ်ဘှံးဝဲဖဲန့ၣ်, ဒ်သိးဟးမူဆါခီတၢ်ကိၢ်ဘျီ လီၤဘှံးလီၤတီၤလီၤမံအိၣ်ဘှံးဝဲ, မံလီၤလၢ ရွှေယိုမင်းသမီးန့ၣ် ဟဲလၢအဖၠါနၤ, ဟဲလၢ မုၢ်ဃ့လီၤဒီး ထံၣ်လၢပှၤမံလၢဖၠါပူၤဒီး ပှၤပိာ်ခွါတဂၤ ပှၤဒိၣ်ပိာ်ခွါဖးစ့ညါမး, ဒီးတလဲၤလၢဟံၣ်လၢဃီ မံလၢဖၠါပူၤလဲၣ်နၤ, လဲၤကိးဝဲ ဝ့ခွါ ဝ့ခွါ, တၢ်တကိးဆဲးဘၣ် တၢ်မံဃဲဃဲ အနီၢ်ကီၢ်ဒီး အနီၢ်သးအလီၤမံသးမး, ဘျီဒီးလဲၤကံၣ်ဝဲအဘ့ၣ်တကဲကျး, အဖုလဲၤဒ်သိးပှၤတဲသမံ အတဲတဘ့ၣ်အ့ၣ်တၢ်ဆါနၤလဲၣ်နၤ, မံဘၣ်တထံၣ်ဒီး ကံၣ်ဝဲထံခံထံၣ်ဘျီဒီး အဘျီဒီး အနီၣ်ထီၣ်ဝဲသးန့ၣ် ဆဲးနီၣ်ထီၣ်သးန့ၣ်, အီ တဲဒၣ် ဒီး ခွါမုၣ်နၤလၢ်, ဒီးယၤမ့ၢ် တၢ်နဟဲမံဒီး လဲၤလၢဟံၣ်လၢဃီ နဟဲမံလၢဖၠါယၤလဲၣ်ခွါ, ဒီး လဲၤလၢဟံၣ်လၢဃီသၢ သုအိၣ်ဖဲလဲၣ် သုဟဲဖဲလဲၣ် သုအီၣ်မ့ၤအီထံလဲၣ် တဲအီၣ်မ့ၤအီထံတဝဲလဲၣ်, ဒီးယအိၣ်လၢကစီၤပၤလၢအဝ့ၢ်လၢန့ၣ်တဝ့ၢ်န့ၣ် တဲဒၣ်, တၢ်ဟးမး တၢ်ဟးကသုၣ်ကပျီ တဲဒၣ်, အါ တဲဟဲဟဲဟဲလၢအံၤ, တဲဒၣ်ဘၣ်ပိၢ်လီၤ, ပှၤတဲဒၣ်ခွါန့ၣ် ဒိၣ်ပိာ်ခွါဒီး ဖးဂ့ၤညါဒီး နဟးမံလၢကၠီလၢဖၠါကလဲၣ် တဲဒၣ်, တၢ်န့ၣ် တၢ်ဖၠါမး လၢဝဲဖျၢၣ်န့ၣ် လၢပၠးတၢ်အီၤဒီး လဲၤမံလၢအပရမၠါမ့သမံဒီး ပရမၠါမ့သမံဒုး တၢ်အိၣ်လီၤဆီတဖျၢၣ်အံၤ, ပှၤဒီပုၢ်ဝဲၢ်မုၣ်ခံဂၤဒုး ဒိၣ်တၢ်ဒုး ဘၣ်လိၣ်တဲလၢၤဘၣ်, စုနၢၣ်တစု ခီၣ်နၢၣ်တစုဒီး မဲာ်တူဒီးခွဲးဒီးဘျ့ဘျီဒုးလၢ အဘီဖးန့ၣ် ပၢ်ယီၤ ပၢ်ယီၤဒ်သိးတကီဖီန့ၣ်, ဒီးလၢခီၣ်ဒုၣ်အီၤဒုးလီၤဒီးပလီန့ၣ် အယီၤဒုးအီၤဒီး စတလ့ၣ်ဘၣ်ပှၤ မ့ၢ်အဒိၣ်တၢ်ဂ့ၤဒုး တဘၣ်လိၣ်တဲဘၣ်, တၢ်ညၣ်ဝါဘၣ်. ဖဲန့ၣ်ဆၢကတီၢ်ဒုး ပၠးဝံၤပၠးတၢ်ဒုး တဂၤဒီးအဆိဒုး တၢ်က့ၤကိးလၢတဂၤလၢဒဲး တဂၤလၢဒဲးန့ၣ် က့ၤဒုးအီၣ်ဝဲအမဲာ်ထံဘျီဒုး မံသကိးဝဲဒၣ်ဖဲန့ၣ်ဘျီဒုး တဲသကိးဝဲဒၣ်ဘျီဒုး ပှၤမ့ၢ်လၢ ရွှေယိၤမ့သမံဧါ ပရမၠါမ့သမံဧါ တဲဒၣ် ပၢ်ဧၢ ပမံၤပကၠီဟဲတုၤလံ. အဃိန့ၣ်ဒုး တၢ်ပိာ်ခွါလၢအဟဲဒုး နဘၣ်အီၣ်န့ၢ်ပမိၢ်လီၤဘျီန့ၣ်, ဒီပုၢ်ဝဲၢ်မုၣ်ခံဂၤတဲဝဲဒၣ်အပၢ်ယၤဒဲးဒီး မ့ၢ်ဘၣ်အီၣ်ဒီးအီယၤ ဘၣ်အီၣ်န့ၣ် အရ့တဒိၣ်ဘၣ် အပၢ်ကစီၤပၤတဲဒၣ်, နၤန့ၣ်ပအၢၣ်လီၤနၤ လၢကီၤလၤဝါဒိၣ်လံဒီး မ့ၢ်လၢ ရွှေယိၤမ့သမံန့ၣ် အပၢ်အီၤဒုး ကီၤလၤဝါဒိၣ်ဟဲကးအီၤမး နမ့ၢ်ဟ့ၣ်သးသးဖိမုၣ်မး နမ့ၢ်တဟ့ၣ်န့ၣ် သးကဒုးနၤ, အပၢ်အီၤဒုးဘၣ်ဒီး အပှၤသုးဖိ အိၣ်တအါယံၤဘၣ်, ဒ်သိး ရွှေယိၤမ့သမံ ပရမၠါမ့သမံန့ၣ် ဘျီပျံၤဘၣ်ကီၤလၤဝါဒိၣ်ယံၤ, အၢၣ်လီၤဘၣ်ကီၤလၤဝါဒိၣ်ခဲကီးန့ၣ် မ့ၢ်ဟ့ၣ်သးဒီးနဖိမုၣ်ဒီး ဘျီမၤတဘၣ်ဝဲအၢၣ်လီၤလၢအဖိမုၣ်အီၤဒီး တိဒီးလၢပၠးဝံၤ လၢဝဲဒီးတိဒီးလၢပၠးတၢ်ဒီး ဘျီဒီး သ့ၣ်နံၤဖးသီဖဲန့ၣ်တယံာ်တမီၢ်ဒီး အီၣ်န့ၢ်မိၢ်ကံၣ်န့ၢ်ဝဲစုန့ၣ်, ဒီးအဝဲဖံးဝဲဒီးကီၤလၤဝါဒိၣ်ယံၤ, ဖဲဒီးကီၤလၤဝါဒိၣ်ဖဲစးထီၣ်မိၢ်တၢ်မိၢ်တၢ်ပှဲၤန့ၣ် ကီၤလၤဝါဒိၣ်ဟဲအီၣ်မိၢ်ယံၤ, ဟဲအီၣ်မိၢ်နာ်က့န့ၣ် တဲဒၣ်ပဝဲဒၣ်ဒုး ဖဲအီၣ်ပှၤမိၢ်နာ်က့ဒုး တၢ်တဲဖျၢၣ်ဒုး သးပ့ၤနီၣ်န့ၢ်ဘၣ် ဆိကမိၣ်လၢအသးပူၤဝဲတဲယံၤ, တဲဝဲလၢ အဝဲ ရွှေယိၤမ့သမံအပၢ်မဲာ်ညါယံၤ, အီၣ်ဝံၤဝဲတဲ, အီၣ်ဝံၤဝဲတဲလီၤ. အီၣ်ဒုးပအီၣ် တဲဒၣ်တၢ်တဲတဖျၢၣ်လၢ တၢ်အၢၣ်လီၤအိၣ်ပာ်ဒုး သးပ့ၤနီၣ်န့ၢ်ဘၣ်. တၢ်ကီၤလၤဝါဒိၣ်အီၤဒုးတၢ် ဘၣ်လၢ ရွှေယိၤမ့သမံ ကွၢ်အီၤဂ့ၤဘၣ် တၢ်ဒိၣ်တလဲၤ ကီၤလၤဝါဒိၣ်န့ၣ် ဒိၣ်ဧါတဒိၣ်ဧါန့ၣ် ဒ်သိးပှၤတဲ ပတဲပှၤပှၤခံလီၤ. မ့ၢ်တဲလီၤပာ်ဒီး ပတဲလီၤပာ်အံၤလီၤ. တဲဝဲဒၣ်အနၢ်ဒ့ခံပူၤန့ၣ် ကွဲဒိၣ်တဒၢ ကွဲဖိတဒၢ အနၢ်ဒ့ခံန့ၣ် မ့ၢ်လၢ အဝဲအကံလၤပူၤန့ၣ် ကနဲၣ်စၢၤဝဲတပၤတဒၢန့ၣ် ကီၤလၤဝါဒိၣ်တဂၤ ဒိၣ်ဧါတဒိၣ်ဧါန့ၣ် မ့ၢ်တၢ်ဂ့ၤဘၣ်. တၢ်န့ၣ် ပရမၠါ ရွှေယိၤမ့သမံကွၢ်ဝဲဂ့ၤဝဲလဲၣ်. ဘျီဒီး ကီၤလၤဝါဒိၣ်အီၣ်မိၢ်ဝံၤဒုး တဲတၢ်ခီဖျိလၢ နအၢၣ်လီၤသးဒီးနဖိမုၣ်ဒီး နတဟ့ၣ်သးနဖိမုၣ်ဒီး 7 သီမ့ၢ်ပှဲၤဒုး သးကဟဲဒုးနၤ တဲဒၣ် ပလီၢ်နသး တဲဝဲဒၣ် ရွှေယိၤမ့သမံအပၢ်ဒီး ပရမၠါမ့သမံအပၢ်န့ၣ် ပှၤဖဲန့ၣ်ဘျီဒီး ရွှေယိၤမ့သမံအပၢ်ဒီး တၢ်ကိၢ်တၢ်ဂီၤထီၣ်အံၤနၤ, ကိးဝဲဒၣ်အါ, ဖိခွါဒိၣ်ဖိခွါဆံး, ခဲအံၤဒုး သးတၢ်အၢၣ်လီၤဟးဂီၤဒီး ကီၤလၤဝါဒိၣ်မး ခဲအံၤန့ၣ်, အံၤ တၢ်အၢၣ်လီၤအီၤလၢ ရွှေယိၤမ့သမံဒီး ခဲအံၤဒုး ရွှေယိၤမ့သမံဒီး န့ၢ်ဘၣ်ဒီးနၤလံ ခဲအံၤန့ၣ်, သုဘၣ်ဒုးကီၤလၤဝါဒိၣ်န့ၣ် သုဒုးဘူးအီၤ, သုဒုးမ့ၢ်တဘူးဘၣ်ဒုး ဟဲသ့ပခူပူၤလီၤ တဲဒၣ်, မ့ၢ်လၢ ပျးဝံၤဟီတဲဒုးဘူးဝဲ, ပျးတၢ်ဒုးတဲဒုးဘူးဝဲ, ပှၤ ပျးဝံၤပျးတၢ်ဒီပုၢ်ဝဲၢ်ခံဂၤဟူမးဒီး သုဒုးမ့ၢ်ဘူးဒုး အဝဲ ရွှေယိၤမ့သမံဘၣ်တဲ သုဒုးမ့ၢ်ဘူးဒုး အိၣ်ကတဲာ်ကတီၤသုသးနီၤ, ဒီးန့ၣ် ဘူးထီၣ်လၢကဒုးတၢ်ဘျီဒုး ရွှေယိုမင်းသမီး ပတ္တမြားမင်းသမီးန့ၣ် ချီန့ၢ်ဝဲဒၣ်အဝၤ ပျၢ်ဝံၤ ပျၢ်တၢ်န့ၣ် ချီန့ၢ်ဝဲတဂၤလၢ ဖိဆံၣ်သယီ ထုကဖၣ်သးကမဲာ်န့ၣ်ဒၣ် ဒုးပှ့ၤန့ၢ်ဝဲအခိၣ်ဘျီဒုး ထုကဖၣ်သးကမဲာ်ဝဲလၢအဂ့ၤလီၤဒုး ဝံၤလီၤဒုး မၤဂ့ၤမၤဝါဝဲဝံၤလီၤဒုး ထုကဖၣ်ဝဲဒၣ်ဒ်သိး ပူၤဖျဲးဒီး တၢ်ခိၣ်စူၤကနၣ်အ့ၣ်ဒ်သိးတၢ်ဒုးတၢ်ယၤန့ၣ်မး ဖဲန့ၣ်ပှၤ နွံသီပှဲၤလီၤဒုး စးထီၣ်ကီၤလၤဝါဒိၣ်ဟဲဘျီဒုး ယၤလံ ဒုးလံ ကျီကျီ ဆဲး ခး ခးပၢၤ ထူ ယၤ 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 ပှၤမ့ၢ်လၢ ပျၢ်ဝံၤပျၢ်တၢ်န့ၣ် အဝဲခးနာ်က့ ခးတချံ ခးတဘၣ်ဘၣ် ကျီကျီတချုးဘၣ် ဖျဲၣ်ယဲၢ် ဝံၤစ့ကၠိနီၢ်ကၠိန့ၣ် မ့ၢ်လိၣ်တဲာ်ဘၣ် ဃံခွါ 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 ယၤဝဲ ထံတဂၤ တထံတဂၤ တထံတဂၤ ယၤ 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 ယၤဒီး ကီၤလၤဝါဒိၣ်ပျဲၢ်သံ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  ပှၤပျဲၢ်လီၤစှၤအါတလၢဒီး ဂုၤကဒါခံန့ၣ် ဂုၤကဒါခံလီၤ တဲဒၣ်တလိၣ်ဘၣ် လၢဂီၤန့ၣ် ကဟဲဒုးနၤဒ့ မ့ၢ်လၢပျၢ်ဝံၤအီၤဒီး ဟဲဒုး ဟဲဒုးသု ပတပျံၤနၤဘၣ် နဒိၣ်ဧါ နအါ ပဝဲဒၣ်အံၤ တၢ်ဒိၣ်ဧါတၢ်အါပတယွ့ဘၣ် လီၤန့ၣ် မၤနီၢ်သီတနံၤလီၤဒီး ကီၤလၤဝါဒိၣ်ဟဲဒီး ဒုးဒီးလံ ကွဲန့ၢ်ဝဲပှၤကညီလၢဒုးတၢ်ဖျဲးဖျဲးဖျဲးန့ၣ် ပှၤနာ်က့န့ၣ် တိၢ်ဒီး ပျၢ်ဝံၤပျၢ်တၢ်န့ၣ် ဒုးဝဲတနၢၤဒီး ဒုးဝဲတနၢၤလီၤဒီး အပျဲၢ်သံသံသံဘိကလဲၤဒီး ဘိကလဲၤဘျီဒီး ဖဲန့ၣ်ခါန့ၣ် အပျဲၢ်အိၣ်က့ၤခံဂၤသၢဂၤ အပျဲၢ်အိၣ်ခံဂၤသၢဂၤဘျီဒီး ဝဲလဲၤ ငါန့ၢ်ဝဲလၢဖိၣ်ဃဲတဂၤန့ၣ် ဖိၣ်ဃဲတဂၤန့ၣ် အမံၤဒိၣ်သၣ်ဒိၣ်ယဲၢ် ဖိၣ်ဃဲတဂၤန့ၣ် ဝဲတဲဒၣ် ဖိၣ်ဃဲပံၤ ဖိၣ်ဃဲကျၢၤ ဖိၣ်ဃဲပ့ၢ် ဖိၣ်ဃဲဆါ အိၣ်ဒီးကသံၣ်ပ့ၢ်ကသံၣ်ဆါ ကသံၣ်ပံၤကသံၣ်ကျၢၤယမး ဖိၣ်ဃဲတဂၤန့ၣ် အိၣ်ဒီးတၢ်ဂ့ၤတၢ်ဝါယဲၢ် ကလၤဝါဒိၣ်လဲၤငါန့ၢ်ဝဲဒၣ် ဖိၣ်ဃဲတဂၤန့ၣ် ငါန့ၢ်ဖိၣ်ဃဲတဂၤဘျီဒီး ဖိၣ်ဃဲအမၤတဘၣ် ဖိၣ်ဃဲဘၣ်လဲၤဝဲန့ၣ် ဘၣ်လဲၤဒုးစၢၤတၢ်မး ဒုးစၢၤတၢ်ဒီးဒုးယဲၢ် လၢသီတနံၤဒီးတၢ်ပျဲၢ်လီၤစှၤလီၤ ဒုး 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 ပှၤ ကီၤလၤဝါဒိၣ်အပျဲၢ် ခံဂၤသၢဂၤန့ၣ် သံလၢာ်ဒီး အိၣ်က့ၤကီၤလၤဝါဒိၣ်တဂၤဒီး ဖိၣ်ဃဲတဂၤဒီး အိၣ်ဖိၣ်ဃဲတဂၤဘျီဒီး ပှၤ ကျီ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  ဖိၣ်ဃဲန့ၣ်ဖူလီၤလၢနိၣ်ပူၤဒီး ဖိၣ်ဃဲဖူလၢနိၣ်ပူၤဒီး ပျၢ်ဝံၤဖူလီၤလၢနိၣ်ပူၤယဲၢ် ဖိၣ်ဃဲယူၤထီၣ်လၢတၢ်ဖးဖီဒီး ပျၢ်တၢ်အီၣ်အိၣ်လၢတၢ်ဖးဖီ ပျၢ်တၢ်ယါလီၤ လီၤလၢထံကျါ ပျၢ်ဝံၤယါ ပှၤတၢ်ခံဂၤတဂၤ ခံဂၤတဂၤလီၤဒီး ဖိၣ်ဃဲန့ၣ်ဖျဲးနာ်က့ဒီး ဖိၣ်ဃဲမၤတပ့ၢ်ဒီး ဖိၣ်ဃဲမၤတပ့ၢ်လီၤဒီး ဖိၣ်ဃဲ မၤဝဲဒၣ်ဟိဟိဟိ ဘၣ်လံ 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 တၢ်တူၢ်စိလံနီၤ န့ၣ် တူၢ်စိလံဧါ မ့ၢ်တူၢ်စိလံ ဘၣ်မတၤလဲၣ် တမ့ၢ်လၢတၢ်အဲၣ်ဒိးဒုးဒီး နၤဘၣ် သုခံဂၤဘၣ် တဲဒၣ် ခီဖျိလၢကီၤလၤဝါဒိၣ် ငါန့ၢ်သးလၢသးဘၣ်ဒုးစၢၤတၢ်န့ၣ် သးဒုးစၢၤတၢ်တၢ်လီၤ တဲဒၣ် ယတဘၣ်မၤသံယၤတဂ့ၤ တဲဒၣ် ဘၣ်မနုၤလဲၣ် အဝဲမုၢ်တနံၤ နမ့ၢ်လီၤဘၣ်တၢ်ကီတၢ်ခဲတၢ်ဖှီၣ်တၢ်နးန့ၣ် နကိးထီၣ်ယမံၤန့ၣ် ယမၤစၢၤနၤ ယလဲၤလၢနအိၣ်တုၤလီၤ. ဖဲန့ၣ်အခါန့ၣ် ယဝံၤပျၢ်တၢ်ဒုးတမၤသံလီၤဘၣ်ဘျီန့ၣ် အၢၣ်လီၤအီလီၤသးလီၤတံၢ်ဘျီန့ၣ် က့ၤဝဲလၢ တၢ်အိၣ်တၢ်ဆိးလီၤန့ၣ် က့ၤလၢတၢ်အိၣ်တၢ်ဆိးလီၤဘျီဒီး မ့ၢ်တဲလၢချ့ဒုး က့ၤဝဲတုၤ အိၣ်ဝဲဒၣ်ဖဲန့ၣ် အိၣ်ဝဲ တယံာ်တမီၢ်ဒီး တဲဒၣ်အါ သ့ၣ်နီၣ်ဘၣ်အမိၢ်လံ သ့ၣ်နီၣ်ဘၣ်အမိၢ်ဘျီဒီး ဘၣ်က့ၤအိၣ်တကိးအမိၢ်လီၤ. မ့ၢ်လၢ ရွှေယိၤမင်းသမီးဒီး တဲဒၣ်နမ့ၢ်က့ၤအိၣ်တကိးနမိၢ်ဒီး ပကလဲၤပိာ်နခံယသ့, ပမိၢ်သးထံၣ်ပမံၤပှၢ်က့ဒီး လၢပရမၠါမ့သမီးဒီး တဲဝဲဒၣ်ပၠးတၢ်ယါန့ၣ်ယဲ, ဘျီန့ၣ်တဲဒၣ် ဆိကမိၣ်သးပကက့ၤခံဂၤဒီး ပကက့ၤအ့စ့စ့ဒီး ပဟဲဒီး ချ့ဝဲဒီး သု သုကလဲၤပိာ်ဒီးပခံဒီး ဘၣ်လဲၤဝဲဒၣ်ပမံၤပှၢ်ဒီး ပတထံၣ်ဘၣ်နီတဘျီဒီး ပမိၢ်သးထံၣ်ဘၣ်ဝဲ ဘျီဒီးတဲဒၣ်မ့ၢ်ဝဲ တၢ်မံၤပှၢ်ဒီး ပှၤမိၢ်သးထံၣ်ဝဲတဲဒၣ် ဘျီန့ၣ် တဲမ့ၢ်ကၢ်န့ၣ်ဒုး လၢဂီၤခဲတဂီၤဒုး ဘၣ်က့ၤလၢယအိၣ်တၢ်လီၢ်လီၤ. ဘျီန့ၣ် ကတဲာ်ကတီၤထီၣ်သးဘျီဒုး တဲကျဲဝဲဒၣ်အပၢ်န့ၣ်, တဲပၢ်ဧၢ သးကလဲၤပိာ်သးဝၤခံ သးကလဲၤလၢသးမံၤပှၢ်အိၣ် သးလဲၤအိၣ်သကိးသးမံၤပှၢ် ဒီးအပၢ်တဲဒီး နမ့ၢ်လဲၤဒီးလဲၤယၤ လၢမုၢ်ဝါထီၣ်ဘျီဒီး ကၠီထီၣ်ဒီးတၢ်ဖိတၢ်လံၤဒီး ဒိးထီၣ်ဝဲဒၣ်ဒီး ကသ့ၣ်ယူၤန့ၣ် တဂၤလၢတွဲ တဂၤလၢတွဲန့ၣ် ယူၤဝဲလၢဖီခိၣ်န့ၣ်, ယူၤ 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 မ့ၢ်မၤထီထီၣ်ကသ့ၣ်ယူၤဒီး အဝဲ အမါခံဂၤဒီးသးကလၢာ်ဒီး ပျံၤတၢ်ဒီး မ့ၢ်မၤလီၤဖုးတလၢဒီး ကွၢ်ကၠိတၢ်တဖျါဘၣ်. က့ၤ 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 က့ၤဝဲဒၣ်ဒီးလၢကျဲန့ၣ်ဘၣ်ဒီး တၢ်မၤတံာ်တာ်အိၣ်ယဲ တဲဒၣ် ပၠးဝံၤပၠးတၢ်ဒီး အမါတကျါန့ၣ် က့ၤ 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 မုၢ်ဘိကဟါလံဒီး က့ၤတတုၤနီတပူၤလီၤဒီး ထံၣ်ဝဲဒၣ်လၢဖၠါတဖျၢၣ်ဒီး ကၠီလီၤဝဲကသ့ၣ်ယူၤဖဲန့ၣ်ဒီး မံတ့ၢ်ဝဲဒၣ်လၢဖၠါပူၤန့ၣ် တ့ၢ်ဝဲဒၣ်ဖၠါပူၤဘျီဒီး ဖၠါတဖျၢၣ်န့ၣ် ဘၣ်ဒီးလၢဒီးသကးဖၠါနၤဧၢ, ပှၤတဲဒၣ်အဖိန့ၣ် ပှၤဧၢ, ဘၣ်လၢဒီးသကးဖၠါလီၤဒီး တဲဒုးမၤဒီးကၢ်လဲၣ်နၤ, နာ်က့ဒုး ဆိကမိၣ်ဝဲဒၣ်တလိၣ်ဘၣ်. အကသ့ၣ်ခံဒုန့ၣ် အဝဲကဲဝဲဒၣ်လၢ ဖၠါကျဲခိၣ်ထီန့ၣ် ဘျီဒီးလၢ ပၠးဝံၤဒီးပၠးတၢ်ဒီး ဘၣ်ဒီးအလီၤဘှံးယဲ တဲဒၣ် ယမါဧၢ တဲဒၣ် ခဲအံၤ ကမံအိၣ်ဘှံးနီၤ, နအိၣ်ခိးကွၢ်ဘၣ်ကဒါ ဒီးသကးမ့ၢ်ကိးဒၣ်, ဟ့ၣ် မတၤဟဲမံလၢဖၠါပူၤလဲၣ်န့ၣ်, နဘၣ်တဲဆၢအၢ နကစၢ်မုာ်လီၤ. ဘျီန့ၣ် မၢလီၤဝဲဒၣ် ရွှေယမင်းသမီး, ပတ္တမြားမင်းသမီး ယါန့ၣ်န့ၣ်, ဘျီန့ၣ် ပှၢ်လၢ မုၢ်ဟါလီၤန့ၣ် ဒီးသကးဟဲလီၤလံနၤ, ဒီးသကးဟဲကိးဝဲဒၣ် ဟ့ၣ် မတၤမံလၢဖၠါပူၤလဲၣ်, နကစၢ်မုာ်လီၤ, လၢ ရွှေယမင်းသမီး တဲဆၢအီၤ မ့ၢ်ကစၢ်မုာ်လီၤဒီး ဒီးသကးန့ၣ်လဲၤ အိၣ်အိၣ်ဟဲဒီးသီတဒုဒီး, ဟဲ မတၤမံလၢဖၠါပူၤလဲၣ်, နကစၢ်မုာ်လီၤ. မ့ၢ်ကစၢ်မုာ်ဒီးဘၣ်နမၤ ဝဲလဲၤ, ဝဲအိၣ်အိၣ်ဟဲဒီးသီတဒုဒီး, ဟဲ မတၤမံလၢဖၠါပူၤလဲၣ်, နကစၢ်မုာ်လီၤ. ဝဲလဲၤ အဝဲလဲၤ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 , အဝဲလဲၤလဲၤဝဲလဲၤ, ဟဲဒီးသီတဒုသီတဒု, ဒီးတကးကျါတဒုဒုဒီး ဒိၣ်ထီၣ်တစဲးစဲး တဒုဒုဒီး ဒိၣ်ထီၣ်တစဲးစဲး, ပတဲလၢအချ့လၢဖုဒု ဟဲဒီးလၢခံ အဒိၣ်ကတၢၢ်တဒု တမ့ၢ်လၢကစၢ်ပာ်ဒံးဘၣ်, ကလၢဒိၣ်ကတၢၢ်တဒု, တဲဒီး ဟဲ မတၤမံလၢဖၠါပူၤလဲၣ်, တဲနကစၢ်မုာ်, နကစၢ်မုာ်တဲဒၣ် ပတ္တမြားမင်းသမီး န့ၣ်, ဟဲ ပတ္တမြားမင်းသမီး ဒီးဘျီဒီး ပှၤဒီးတကးဖါတံၢ်ဒုန့ၣ် ကၠီၣ်ထံထီၣ်သးဒ်န့ၣ်, ရွှေယမင်းသမီး ပတ္တမြားမင်းသမီး ပှၤနၢ်ဟူဘၣ်ဒုးနၢ်ဟူဘၣ်ဖးအံၤလံ, ပှၤတဲလၢဒိၣ်တၢ်ဂ့ၤဒိၣ်တၢ်ဝါဆိကမိၣ်ဝဲမး ထံၣ်ဘၣ်နီတဘျီဘၣ် မိၣ်သးထံဒီး, မိၣ်သးထံဘျီဒီး ဝဲလဲၤဝဲဃီဒီး ကသ့ၣ်ခံဒုထူမး သးနါဝါ ခံခီခီန့ၣ်ထါ ပှၤဒီးတကးတဒုဒီး ပှၤလီၤမးလၢအီထီခိၣ်ဒီး အ့ဟ့ဒီး ကသ့ၣ်ခံဒုဒီး ကဲကဲဖိဒီး ဒူဒၣ်ဟီၣ်ကျဲ, ဒီးတကးဒုထုးထီၣ်သ့ၣ်ခုန့ၣ် တီဝဲကသ့ၣ်ပျိခိၣ်ဒုထံဒုထံထံ, ကသ့ၣ်ခံဒုန့ၣ်အပျိကါ, ကသ့ၣ်ခံဒုအပျိကါဘျီဒီး ပှၤအံၤ အဝဲ ဝၢ်လီၤကိးထီၣ်ဝဲဒၣ် ရွှေယိုမင်းသမီး န့ၣ် တၢ်ဟဲထီၣ်ဟဲထီၣ် တထံၣ်ဘၣ်နၤနီတဘျီဒီး ရွှေယိုမင်းသမီး ဟဲထီၣ်ဘျီဒုး ဒီးတကးက့ၤကိးဝဲလၢ ဒီးတကး စီၤပၤဒုးန့ၣ်အိၣ်န့ၣ် က့ၤကိးဝဲလီၤဒုး က့ၤပာ်ဝဲဒၣ်လၢ အနၢပူၤပာ်လၢတၢ်ဖီခိၣ်န့ၣ် အပာ်ကဲဝဲဒၣ်လၢ အကစၢ်မုၣ်လီၤ. နာ်က့န့ၣ် တဲဒၣ်နွံပျၢ်ဝးဝးန့ၣ် ဒီးတကးကစီၤပၤလဲၤမၤဘူးဒူၣ်ဘၣ်ကိၢ်တၢ်မး စီၤပၤကစီၤပၤဒုး ဒီးတကးကစီၤပၤဒုး မိၣ်သးလဲၤ လၢခီၣ်ထံးလဲၤလိာ်လဲၤဝဲတဘူၣ်ဘၣ် တၢ်ကိၢ်ဒီးလဲၤဘူးထီၣ်နွံပျၢ်န့ၣ် ကိၢ်ဘၣ်ညါဒီး တၢ်အိၣ်ဒီးတၢ်သူတၢ်ပိၤယဲၢ်တၢ်န့ၣ် လီၤ လၢန့ၣ်ခီန့ၣ် လၢ ပျးဝံၤဟီန့ၣ် ပှၤ ကစီၤပၤ ကစီၤပၤဝဲလဲၣ် ဒီးတကးက့ၤကိးမးလီၤဒုး သးဘၣ်ဒိနၤဧၢ, အဝဲ ပိၢ်တၢ်တမုာ်လၢၤဘၣ် သဲတၢ်တမုာ်လၢၤဘၣ် ဖဲန့ၣ်အခါန့ၣ် အိၣ်က့ၤ ပျးတၢ်ဒီး ပျးတၢ်ကွၢ်ဝဲအါ အဝဲက့ၤကိးတၢ်နီၢ်မုၣ်လံဒုး ဘၣ်လူၤလီၤ. ပျးတၢ်န့ၣ်တမၤယံာ်မၤနီၢ်သး ပျးတၢ်န့ၣ် ကျီန့ၢ်ဝဲဝၣ်ကျုၢ်ခိၣ်လၢလၢ နဲကံၣ်ဒုၣ်လၢ အပူၤပ့ၤဆွံတကုာ်န့ၣ် ဝဲ လဲၤစံၣ်လံ လဲၤစံၣ်ဒူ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 တုၤလၢ ဒီးတကး အနီၢ်ပူၤန့ၣ် ဟဲကိးပသူဝဲ ဟ့ၣ်လီၤက့ၤယနီၢ်မုၣ် ဒီးတကးတဲ ယဟ့ၣ်နနီၢ်မုၣ်သ့ဝဲလၢ ဟ့ၣ်လီၤက့ၤယနီၢ်မုၣ် ဟ့ၣ်လီၤနနီၢ်မုၣ်သ့ဝဲလၢ မ့ၢ်လိၣ်ဘၣ်န့ၣ်ဟဲအီၤ ဝဲ ပျးတၢ်ပှံထီၣ်ဒၣ် ပျးတၢ် တံၢ်ဖြီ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  တၢ်သဲလီၤဝၣ်ခိၣ်လၢန့ၣ် ထး ကိးကဲခံန့ၣ် ဒီးတကးလီၤပီၢ် အံၤ ထံၣ်ဃီတဒု ကထီၣ်ဒီးသီၣ်ဒီးပတီၢ်ဒီး ဝဲဒီးတကး ဟ့ၣ်က့ၤယနီၢ်မုၣ် ဟါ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  ဟ့ၣ်နၤသ့ဝဲလၢ တဲဒၣ် မ့ၢ်လိၣ်ဘၣ်ဟဲဟံးန့ၣ်သ့ တဲဒၣ် ဟ့ၣ်ယနီၢ်မုၣ်ဒီး ဟ့ၣ်သ့ဘၣ်ဒီး နီၢ်တခါဒုးတဲ မ့ၢ်လိၣ်ဘၣ်ဟဲဟံးန့ၣ်သ့ ဝဲဖူထီၣ်ဖြီဖြီဖြီ သဲထီၣ်ဝဲကိးကဲခံန့ၣ် ထး နီၢ်တခါလီၤဒီးဖဲဒုလံ ပရၤထူၣ် ထီၣ်ဝဲသံခံဒုလံ လဲၤဒီးလၢသီၣ်ပတီၢ်ဒီး ဝဲဟ့ၣ်က့ၤယနီၢ်မုၣ် ဟ့ၣ်နီၢ်မုၣ်သ့ဝဲလၢ နီၢ်မုၣ်ဒီးကဘၣ်ပၢတၢ်ကဘၣ်အိၣ် ဘၣ်ကဲပနီၢ်ပာ်မုၣ်ဖဲအံၤဒီး ဟ့ၣ်နၤသ့ဝဲလဲၣ် ဟ့ၣ်တသ့ဒုး မ့ၢ်လၢနၤ ဟ့ၣ်မ့ၢ်ချ့ ဟ့ၣ်နၤတသ့ဘၣ် နီၢ်တခါတဲဒၣ် မ့ၢ်လိၣ်ဘၣ်န့ၣ်ဟဲထီၣ် ဟ့ၣ်နၤ တၢ်ဖးအူထီၣ်ဒီး ဖြီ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  သဲဒီး ကိးကဲခံန့ၣ် ထး ပရူၤရူၤထၢ လီၤဒီးဒုလံ အီၣ်လၢဖီခိၣ်ပတီၢ်ဒီး အိၣ်ခိးဒၣ်နွံပတီၢ်ညါဒီး ကိးပသူ ဟဲ ဟ့ၣ်က့ၤယနီၢ်မုၣ် ဒီးတကးတဲ ဟ့ၣ်နီၢ်မုၣ်သ့ဝဲလၢ နီၢ်မုၣ်ဒီးကဘၣ်ကဲပနီၢ်ပာ်မုၣ်ဒီး ဘၣ်ဟ့ၣ်နၤ မ့ၢ်ဘူၣ်ဟဲထီၣ်သု ဝဲဒီးတကးဒုး အိၣ်ပာ်ဆၢပံယဲၢ် အိၣ်ဆၢပံန့ၣ်ကဒါလၢပျးဝံၤအီၤဒုးတၢ်ချ့န့ၣ် ယူၤထီၣ်ဝံၤလၢသဲလီၤဝဲပှၤကိးကဲခံန့ၣ် ထး လီၤရ့မး ထူတြၢထူတြၢတြၢ ပအူပြၢ သံဒီးတဒုဒီး မ့ၢ်တဲလၢချ့ဒုးဒၣ် ဒီးတကး အိၣ်ခိးကျဲလၢ အဝဲပျးတၢ်ထၢၣ်ထံၣ် အိၣ်က့ၤဝဲဒၣ် ဒီးတကးခိၣ်ဒိၣ်ကတၢၢ်တဒု လီၤဒုးဃ့ဝဲဒၣ် ဟ့ၣ်က့ၤယနီၢ်မုၣ် ဟါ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  ဟ့ၣ်နၤသ့ဝဲလၢ တၢ်ဟံးကဲပနီၢ်ပာ်မုၣ်ဒီး ဘၣ်ဟ့ၣ်နၤညီဝဲလဲၣ်. နမ့ၢ်လိၣ်ဘၣ်စၢ်ဂံၢ်စၢ်ဘါ နဟဲထီၣ်မ့ၢ်ဘူၣ်နဟဲသု. ယပျဲယဘီၣ်သံနာ်က့န့ၣ် ယသးတဆံးဘၣ်. အ့ဟ့ၣ်နၤ ပျးတၢ်တၢတၢ ပနီၢ်မုၣ်ဒီး ပနီၢ်မုၣ်န့ၣ်ဟ့ၣ်ပှၤတသ့မ့ၢ်, ကတၢ်ဖီအူထီၣ် သဲးဝဲချုးတထံၣ်ဒီး သဲးချုးတထံၣ်ဒီး ဒီးသကိးဒုး တၢ်ကြီဆၢလီၤ, တၢ်ဖီၣ်ချုးလီၤဒုး ကနိ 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 ထိၣ်လိာ်သး, ယါလိာ်သးစုနဲၣ်ခံဂၤသ့ၣ်ညါဘၣ်, သဒါ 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 သဒါပာ် ဒီးတကးနုာ်လီၤပှီၢ်, လီၤပှီၢ်လီၤဒုး ဒီးတကးဒုးတၢ်ဝဲယါဘၣ်ဒိယဲၢ် ဝဲယါဘၣ်ဒိလီၤဒုး ပှၤပၠးတၢ်နဲၣ်ဒီးဝဲ ကုာ်ကုာ်လီၤဝဲသဲးဒီး ကိးကၠဲခံ ထါ ထါ ထါ, ဒီးတကးမး အိ ဒီးတကးသံ, ဒီးကးလၢခိၣ်ဒိၣ်ဒုးသံလီၤဒုး ဝ့ၢ်ကွၢ်ဝဲဒၣ် အနီၢ်မုၣ်တဂၤဒီးတၢ် နုာ်လီၤပှီၢ်လီၤတၢ်လီၤကျံၤဘၣ်အီၤဒီး နီၢ်မုၣ်တဂၤဒီးသံက့ၤ, နီၢ်မုၣ်တဂၤဒီးသံလီၤဝ့ၢ်, ဝဲဃိထီၣ်ဃိထီၣ်ဘျီဒုး က့ၤကၠီၤထီၣ်ဝဲဘျီ က့ၤဝဲလၢ ဒီးတကးဖၠါလီၤန့ၣ်, က့ၤဝဲလၢဒီးတကးဖၠါလီၤဒုးမၤဘၣ် ကွၢ်လၢအကသ့ၣ်ဒီးအပျိကါခံဒုလၢ, ကွၢ်ဒီးလၢနီၢ်မုၣ်ဒီးသံ, ကွၢ်ဒီးလၢ အဝဲ အကၠီတဂၤဒီး ပိၢ်တၢ်တမုာ်တဲတၢ်တမုာ်, အိၣ်ဒ်သိး ပှၤပျုၢ်န့ၣ်, ဘျီဒီး ဆိကမိၣ်ဝဲဒၣ်အံၤ ကျဲကတၢၢ်ဟုသးလၢာ်လံအသးတၢ်မၤခိၣ်အံၤဒုး, အနီၣ်ထီၣ်ဘၣ်လၢအီၤ ပသကိးဖိဃဲအိၣ်လၢညါတဂၤဒီး ပဒုးအီၣ်ခါန့ၣ် တဲတၢ် ပမ့ၢ်တမၤသံအီၤတဂ့ၤဒီး မ့ၢ်လီၤဘၣ်တၢ်ကီတၢ်ခဲယဲၢ်ထီၣ်မံၤ အဘၣ်ယဲၢ်ထီၣ်စးပၠး ခွါဖိဃဲဂၤထံၣ်ဧၢ သကိးဂၤထံၣ် ဖဲန့ၣ်ခါန့ၣ် အယဲၢ်ထီၣ်ဝဲဒၣ် ဝ့ၢ်ဖိဃဲဧၢ, ပှၤခဲဒုးဒ်သိးနတဲ မ့ၢ်လီၤဘၣ်တၢ်ကီတၢ်ခဲယဲၢ်ထီၣ်တမံၤဒီး ခဲအံၤဒီး လီၤဘၣ်တၢ်ကီတၢ်ခဲပှၢ်တၢၢ်လီၤ. အဃိန့ၣ် အိၣ်ယံၤအိၣ်ဘူးဂ့ၤ နမ့ၢ်နၢ်ဟူဒီး ဟဲဘၣ်လၢအတုၤလၢအချ့ ဝဲတဲဝဲကၢ်န့ၣ် တကၠိဖိန့ၣ် ပှၤဖိဃဲဒုး ဒ်သိးဝဲတၢ်သူတၢ်ပှဲၤဒ်သိးပှၤဆဲးဖိဆၢကတီၢ်ခါယၤသ့ၣ် တၢ်လဲၤလၢနၢ်ပူၤဒီးသီၣ်ယါဘျီဒုး ဖိဃဲန့ၣ် တမၤယံာ်မၤနီၢ်သးဘၣ်. ကၠီၤထီၣ်ဒီးဘီၣ်ဆူဘ့ၣ်န့ၣ် ဖိဃဲန့ၣ်တၢ်အိၣ်ဒီး အသူၣ်ဖှံလဲၣ် အယူၤသ့ၣ်ယဲၢ် အိ တဖၠၣ်ဖိန့ၣ် လီၤတဆဲး လီၤလၢ ဒီးတကးဖၠါခီၣ်ထံး လီၤဘျီဒုး မၤယဲလီၤ သကိးခွါ မၤယဲလီၤ မၤယဲလဲၣ် ဟဲကွၢ်လံ သကိးဧၢ မၤကဲတထံၣ် ပှၢ်လီၤဘၣ်တၢ်ကီတၢ်ခဲခါဒုး ဖးန့ၣ်ဒီး ဖိဃဲကွၢ်ဝဲအီၤ ကွၢ်ဒီးလၢအနီၢ်မုၣ် ရွှေယိၤမ့တမံၤဒီးသံ, ကွၢ်ဒီးလၢကသ့ၣ်ခံဒုဒီးအပျိကါခံဒုလၢာ်, ကွၢ်ဒီးလၢ အဝဲအကၠီပၠးတၢ်ဒုးတသီၣ်တမုာ်သဲတမုာ် အိၣ်ယဲန့ၣ်, ဒီး ဖိဃဲတဲတလိၣ်ဘၣ် တၢ်ကလဲၤဃုခူၣ်န့ၢ်ကသံၣ်ဒံး အိၣ်ခိးကီးဘၣ်လိၣ်ကိၢ်ဘၣ်. ဖိဃဲကၠီၤထီၣ်ဒီးဘီဆူတဘ့ၣ် လဲၤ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 လီၤလၢထံကျိလၢတၢ်လူၢ်ခီၣ်ထံးန့ၣ် အိၣ်ဒီးထံကျိဖိတဘိဒီး လဲၤကိးဝဲ ဝ့ၢ်ကသံၣ် ဝ့ၢ်ကသံၣ် ဝ့ၢ်ကသံၣ်, ပှၤကသံၣ်ကိးဆၢထီၣ်လၢတၢ်လူၢ်ခိၣ် ဟဲ ကသံၣ်အိၣ်လၢတၢ်လူၢ်ခိၣ်မးဘျီ ဖိဃဲလဲၤထီၣ်လံ. ဖိဃဲလဲၤထီၣ်လဲၤထီၣ်လဲၤထီၣ် တုၤတၢ်လူၢ်ခိၣ်ဒီး ကိးဝဲကသံၣ်, ကသံၣ်ကိးဆၢထီၣ်လၢထံကျိဝဲ, ကသံၣ်ကလးလဲၣ်, ကိးတၢ်လူၢ်ခိၣ်ဒီး ကိးဆၢတၢ် ဟဲထီၣ်တၢ်လူၢ်ခိၣ်ကိးလၢထံကျိယဲလဲၣ်. ဘျီဖိဃဲ က့ၤလီၤဒီးလၢထံကျိဒီး ကိးဒီးဝဲကသံၣ်, ကသံၣ်ကိးဆၢလၢတၢ်လူၢ်ခိၣ်ဝဲ, ကသံၣ်ကသံၣ်ဒီးဘၢဘၢညါဒီး တဲဘီဆူဖိ, အိၣ်ခိးဖဲထံကျိ မ့ၢ်ဟးက့ၤလီၤ န့ၣ်ဆဲးတ့ၢ်အီၤသးကလဲၤထီၣ်လၢတၢ်လူၢ်ခိၣ်ဒီး ကသံၣ်ကသံၣ်တဘၢဘၢညါဘျီဒီး ဘီဆူဘ့ၣ်ဒုးသူၣ်ပှီၤယဲၢ်တၢ် တဲဝဲပိာ်န့ၣ်ဒုး, အဝဲလဲၤထီၣ်ဒီးတၢ်လူၢ်ခိၣ်တဝီဒီး လဲၤထီၣ်ကိးဝဲကသံၣ်, ကသံၣ်ကဟဲက့ၤလီၤကံၣ် ဆီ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  က့ၤလၢထံကျိန့ၣ်, လၢဝဲကိးဝဲကသံၣ်ဒီး အဝဲကကိးဆၢ, အိၣ်ဒီးလၢဘီဆူဘ့ၣ် ဆဲးလီၤဖဲန့ၣ်ဒီး ဘုးထီၣ်ထုဒီး ဘုးထီၣ်ထုလီၤဒီး တဲဝဲဘီဆူ, ချုးဧါ, ဘီဆူတဲချုးဝဲယၤ, ဆူတံၢ်အီၤလံဒီး, လဲၤဖိၣ်ဃဲဟဲက့ၤလီၤ ပြီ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  က့ၤလီၤဝံၤလီၤဒီး မၤဒီးထံ ဂုာ်ပူဂုာ်ပူဝဲဒၣ်ဒ့ခံဒီး ကၠီၤလီၤန့ၢ်ဝဲလၢအကိာ်ပူၤတိၢ်တိၢ်ဒီး ပှၢ် ရွှေယိၤမင်းသမီး န့ၣ် ပှၤကသါထီၣ်လံနၤဧၢ, ပှၤကသါထီၣ်လံဘျီဒီး ပှၤလၢ ပၠးတၢ်ဟီဒီး ပှၢ်အသးခုထီၣ်ကဲး, တဲဂုာ်ထီၣ်ဂုာ်ထီၣ် ဂုာ်လီၤဒီး ဂုာ်လီၤဘျီဒီး ဖှံဝဲဒီးထံယီၢ်ဃီဒိးအီလီၤဝဲတခွးဖိဘျီဒီး ရွှေယိၤမင်းသမီး ဂဲၤထဲဆ့ၣ်နီၤ နီၣ်ထီၣ်သးမုၢ်နီၢ်လံ, နီၣ်ထီၣ်သးမုၢ်နီၢ်လီၤဒီး ဝံၤလံတဂၤလံ. ပှၤအိၣ်ဒီးလၢကသ့ၣ်ခံဒုဒီး အိၣ်ဒီးလၢကသ့ၣ်ခံဘျီ ကျ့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  ဝံၤလီၤ ပဲလီၤဝဲကသ့ၣ်ပျိခိၣ်န့ၣ် ပဲလီၤဝဲကသ့ၣ်ပျိခိၣ်ဘျီ ဖှံဝဲကသ့ၣ်ဒီဒုန့ၣ် ဖှံဝဲဝံၤဒီး ကသ့ၣ်န့ၣ်ဘၣ်ဒီး ယီၤဒ့ကါလၢန့ၣ် တၢ်ဘျါခံဒုလၢာ်, ဘျါခံဒုလၢာ်ဘျီဒီး ကသ့ၣ်အီၤဒီး ပှၤဆဲးထီၣ်တဘၣ်ဂီၢ်ဒံးဘၣ်နၤဧၢ, ဘျီန့ၣ် ဖိၣ်ဃဲန့ၣ် ကျ့လီၤဒီးကသံၣ်ဒီး ကျီန့ၢ်ဝဲမီၢ် ဝံၤဘျီဒီး ထိးလီၤလၢမီၢ်ဖိတဖျၢၣ်ဃီ ဒိးအီဝဲကသ့ၣ်ခံဒုန့ၣ် တဒုတမီၢ်ဖိ တဒုတမီၢ်ဖိဘျီ ကသ့ၣ်ခံဒုတအါ, ဘျီညါအံၤ ကဆဲးထီၣ်တရူးသး ဘျါမုၢ်နီၢ်နီၢ် သူၣ်ဖှံသးညီထီၣ်လံဘျီန့ၣ် အသးခုလံဘျီန့ၣ် လၢ ပၠးတၢ်ဟီဒီးအသးခုယ့ၣ် အမါဒီးကမူထီၣ်ယ့ၣ်, လၢ ပၠးဝံၤဒီး ပၠးတၢ်ဒီးသးခုယ့ၣ်, တၢ်အကၠီဒီး ဖဲန့ၣ်ခါဒီး အမါ ကမူထီၣ်လီၤဒီး အသးဖှံထီၣ်ယ့ၣ် ဒီးလၢ အပုၢ်ဃီဒီးသးဖှံယ့ၣ်, ကသ့ၣ်အီၤဒီးဘျါယ့ၣ်ဘျီဒီး စံးဘျုးစံးဖှိၣ်ဝဲဖိၣ်ဃဲဒီးတဲဒၣ်ဖိၣ်ဃဲ, ခဲဒုး ပကက့ၤဒီးလီၤအဃိန့ၣ် တၢ်ဘျုးဖးဒိၣ်လီၤ. မ့တမ့ၢ်လၢနဟဲမၤစၢၤပှၤဒုးပှၤ မၤတသ့နီတကၠိၢ်လၢၤအဃိဒီး တၢ်ဘျုးလၢတၢ်ဘျုးဖီခိၣ်တၢ်ဘျုး, စံးဘျုးဝဲဖိၣ်ဃဲ, ဖိၣ်ဃဲတဲတၢ်ဘျုးလီၤ. ထံၣ်လိာ်သးလၢခံလီၤ. ဘျီနၤက့ၤယၤက့ၤ, က့ၤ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  ဒၢးထီၣ်ကသ့ၣ်ယုာ် တဂၤလၢတွဲဘျီဒီး တၢ်ထီၣ်လၢတၢ်ဖးဖီန့ၣ် တၢ်ထီၣ်လၢ ထီၣ်မ့ၢ်ထီဒီးအမါသးကလုၢ်, မ့ၢ်လီၤလၢမ့ၢ်ဖုးဒီးကွၢ်စူၤတၢ်တဖျၢၣ် မၤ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  ဒၢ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  ကသ့ၣ်ယုာ်န့ၣ် ပှၤကွၢ်စူၤဝဲ ကစီၤပၤဝဲလၢအမိၢ်အိၣ်တၢ်လီၢ်န့ၣ် ဖျါထီၣ်လံ, ဖျါထီၣ်ဘျီဒီး ဖဲန့ၣ်ဘျီက့ၤက့ၤက့ၤတုၤလၢ ဒ်သိး လၢညါ ဝ့ၢ်ဃၢၤသဝီဃၢၤအိၣ်ဒီးဖၠါတဖျၢၣ်တဖျၢၣ်မး, ဖၠါ စယၢ်ဒ်သိး ကိးလၢစယၢ်ပှၤအိၣ်ဘှံးလီမ့ၢ်ဒံး, ပှၤလၢညါခါဒ်သိးပှၤတဲန့ၣ် တက့ၤကိးအမါတၢ်ရဲၣ်လၢဟံၣ်ဒီး မ့ၢ်က့ၤကိးတၢ်ရဲၣ်ဒီးဝံၤယလီၤ တက့ၤကိးဘျီဒီး ပှၤမၢလၢအမံၤပှၢ်လဲၤကိးလီၤဒီး ပာ်တ့ၢ်ဝဲအမါဖဲန့ၣ်ဘျီဒီး အမါအိၣ်တ့ၢ်ဝဲဘျီဒီး က့ၤဝဲလၢအမိၢ်န့ၣ် က့ၤတဲဝဲမိၢ် ဖးက့ၤကိးန့ၢ်နဒဲလံ, ခဲန့ၣ်နဘၣ်လဲၤကၠိက့ၤအိၣ်လၢ အဝဲစယၢ်ပူၤန့ၣ်တဲဒၣ်, စယၢ်လၢတၢ်အိၣ်ဘှံးလီၤန့ၣ်တဲဒၣ်, လဲၤကိးန့ၢ်က့ၤ, ဟဲက့ၤကိးန့ၢ်လံ ဘျီဒီး ပှၢ်မ့ၢ်လၢအမိၢ်လၢ ဖီထူဒီးဖီစ့ဒီး ပဒဲဟးက့ၤဒီး ဘၣ်လဲၤကၠိဝဲသၢသူၣ်ခုသးခု လဲၤကရီကပၤန့ၣ်, လဲၤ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 ဒီး ကွၢ်လၢစယၢ်ပှၤအိၣ်ဘှံးလီၤဒီး တထံၣ်တၢ်နီတမံၤ, ကွၢ်ခိၣ်ကွၢ်ဃၢၤတထံၣ်တၢ်နီတကၠိၢ်ဘျီဒီး ပှၤ အပှံၢ်ထီၣ်အဖိခွါ ပၠးဝဲပၠးတၢ်အီၤဒီး ဟဲက့ၤဒီး ပသူၣ်က့သးပှၢ်လံဒီး နတဲလၢနဟဲက့ၤကိးန့ၣ် ပဒဲဒီးပသးခုပလဲၤဒီး ပတထံၣ်မး ပှၤနီတဂၤမုၢ်တဲဒၣ်, ဒီးမ့ၢ်ဝဲလၢအမိၢ် ပဟဲက့ၤပမၢအိၣ်ခိးနၤ ဖဲစယၢ်ဖဲန့ၣ်ဒီး အတအိၣ်ဘၣ် နမ့ၢ်တနာ်နလဲၤကွၢ်, ဒီး အလဲၤကွၢ်ဝဲဒီး အလဲၤန့ၣ် အထံၣ်ဝဲမး, ထံၣ်ဝဲဒ်သိးကဒုဒုကဒုဒုလၢ စယၢ်ပူၤန့ၣ် အလဲၤဘူးထီၣ်ဒီး အတၢ်ထီၣ်လၢဖီခိၣ်တစဲး လဲၤဘူးထီၣ်ဒီး တၢ်ထီၣ်လၢ စယၢ်ခိၣ်န့ၣ် တၢ်ထီၣ်ဘျီလဲၤထီၣ်စယၢ်ပူၤဒီး အတၢ်ထီၣ်လၢမူဖးဖီန့ၣ်, ထီၣ်လၢမူဖးဖီဘျီဒီး ဒ်သိး ထီၣ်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 ဒီးလီၤဘၢဒီး ဘှ့ၣ်အတၢ်အၢၣ်ဒီးလီၤမၢ်ဆူဘၣ်န့ၣ်, ရွှေယိၤမင်းသမီး ပတ္တမြားမင်းသမီးဒီး လီၤမၢ်အက့ၤ တလဲၤတတုၤလၢအမံၤပှၢ်အိၣ်ဒီး ဒ်သိးပှၤတဲဝဲဒၣ် ရွှေယိၤမင်းသမီး ပတ္တမြားမင်းသမီး ဒၣ်အမံၤဒိၣ်မး, နးသ့ၣ်တဖၣ်န့ၣ် လီၤကီဝဲ က့ၤအဃိန့ၣ် နးသ့ၣ်တဖၣ် ကွဲးဘၢအီၤဖဲအမိၢ် အမံၤပှၢ်လဲၤဃုအီၣ်ခါန့ၣ် နးကွဲးဘၢဒီးအမံၤပှၢ်တထံၣ်ဘၣ်ဒံးဧါ. ဘျီဒီးနးဟီဒီးဖီၣ်ဆူၣ်ဖီၣ်နးဒီးက့ၤကွဲးဝံၤန့ၣ် ဘျီန့ၣ် ရွှေယိၤမင်းသမီး ပတ္တမြားမင်းသမီးန့ၣ် အမံၤပှၢ်တထံၣ်ဘၣ်အီၤလၢၤက့ၤဘၣ်ဒီး ပျၢ်ဝ့ၢ်ပျၢ်တၢ်ဒီး တထံၣ်ဘၣ်လၢၤအီၤက့ၤဘၣ်ဘျီ ဖဲန့ၣ်ဆၢကတီၢ်န့ၣ် ပျၢ်ဝ့ၢ်ဒီးပျၢ်တၢ်န့ၣ် ပကတဲယၤလဲၣ် အဝဲသ့ၣ်န့ၣ် ခီဖျိ အမိၢ်ဒ်သိးအလံၣ်န့ၢ်အမိၢ်တၢ် ဘျီ သူၣ်ဘၣ်ဖှီၣ်သးဘၣ်ဖှီၣ်ဘျီ ဆဲးလီၤနးလၢ နးအတိၢ်ခံလၢဟီၣ်ခိၣ်လိၤန့ၣ်ဘျီဒီး ဖုသံလီၤဝဲအသးလၢနးခိၣ်စူၤလိၤခံဂၤလဲၣ်န့ၣ်ဘျီန့ၣ် ပျၢ်ဝ့ၢ်ပျၢ်တၢ်န့ၣ် အဝဲသံဝဲဖဲန့ၣ်လီၤ. ဒီး ပကတဲလဲၣ် ပျၢ်ဝ့ၢ်ပျၢ်တၢ်ဒီး သံဝဲဒၣ်ဖဲန့ၣ်ဘျီဒီး တၢ်လ့ပျၢၤဘျီဒီး ပကတဲယၤလဲၣ် ကတၢၢ်ဝဲဖဲန့ၣ်လီၤ. ဒီးပမ့ၢ်ကွၢ်က့ၤလၢတၢ်လ့ပျၢၤတဖျၢၣ်ဒီး အခီပညီမ့ၢ်ဒၣ်လၢ တၢ်လၢပျၢ်ဝ့ၢ်ပျၢ်တၢ်ဒီးလီၤ စးထီၣ်လၢမီၤဆံးမီၤငဲၤလၢအကၠီခါန့ၣ် အဝဲ တပာ်လံာ်ပာ်ကဲဘၣ် သီခါဖးဒိၣ်ဘၣ်ဒီး အဝဲ လီၤတစိၤတစိၤဒီးဘၣ်ဒီး ကဘၣ်ထံၣ်ဝဲတၢ်တူၢ်ဘၣ်ခီၣ်ဘၣ်ယၤန့ၣ်ဒီး ကဘၣ်တၢ်ဆိၣ်ဃီၣ်အသ့ၣ်ညါဘၣ် က့ၤကိးမးဒီး တတုၤလၢအမိၢ်အိၣ် ဘျီဒီးမုၢ်တနံၤဘၣ် ဖုသံလီၤသးလၢနးခိၣ်စူၤခိၣ်န့ၣ်ဘျီဒီး ပကတဲလဲၣ် တၢ်လ့ပျၢၤဒီး ကတၢၢ်ဝဲဖဲန့ၣ်လီၤ. ဒီးပှၤဒိကနၣ်တၢ်ဖိသ့ၣ်တဖၣ် ဒီးတၢ်လ့ပျၢၤတဖျၢၣ်ဒီး အထီဒီး ထီဖးဒိၣ်ညါဒီး ဝံသးစူၤလီၤ. ဒီးပှၤလၢကဒိကနၣ်တၢ်ပုၢ်ဖိဝဲၢ်ဖိ သမူသကိး မုၢ်ဂၢ်ဖါတံၢ်သ့ၣ်တဖၣ် မၤန့ၢ်အီၣ်ကဲပူၤဒုၣ်ပူၤဒါ ဘၣ်ဆိၣ်ဂ့ၤဆိၣ်ဝါ တၢ်ဘျုးလီၤ.